ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နီၤ, အီစူလါစဲ, အီစူလါစဲ ကိးဂၤဒဲးစဲ, မင်္ဂလာပါရှင်. ဟါလၢအဂ့ၤ ကၠီအိၣ်ဆူၣ်အိၣ်ချ့. ကျမလေ စကားတော့ သိပ်မပြောချင်ဘူး သိလား။ ပြောတဲ့အချိန်ရောက်တော့လည်း ပြောရတာပေါ့နော်။ အမှန်တကယ်ဆိုရင် ကျမ စကားတွေ များများမပြောချင်ဘူး။ စိတ်တွေ ထိနေတယ်နော်။ ဒါပေမဲ့ မပြောလို့မဖြစ်တဲ့အချိန်ဆိုတော့လည်း ပြောရတာပေါ့ရှင်။ Thank you, thank you. ဟုတ်တယ် မူ love ရဲ့။ အမှန်တကယ်ဆိုရင် ကျမလေ စကားများများမပြောချင်ဘူး။ အရေးကြီးတဲ့ဟာကိုပဲ ကိုယ်ပြောချင်တယ်လေ။ ဒါပေမဲ့ တခါတလေကျတော့ အရေးမကြီးတဲ့ဟာလည်း ကိုယ်ဝင်ပါရတယ်ဆိုတော့လေ ကိုယ်ကတော့ တခါတလေ ကိုယ်ရှက်တယ် သိလား။ Coffee တခွါအံၤ အဝဲကိၢ်ဒီးထံၣ်န့ၣ် မယံၤနဲ့လေ မယံၤနဲ့လေ တကယ်ပြောနေတာနော်။ တကယ်ပြောနေတာ။ Hello နမံၤတဖျၢၣ်အံၤကိးတဘူၣ်ဒီး နမံၤတဖျၢၣ်အံၤမုာ်ယဲဒီးထွံၣ်ဖိဒီး Hello ဃိလိာ်ဟဲက့ၤလီၤ ဒီယုၢ်တဂ့ၤ တဲခီ လာမစနဲ့တော့ အကိုကြီး လာမစနဲ့နော် ကျမကို ကျမကို ဒီလောက်ထိ လာမစနဲ့ သိလား ရှက်တတ်တယ်ရှင်။ တၢ်ညါကတဲဒီးမဲာ်ဆှးဒီးဒ်န့ၣ် ပြောရမှာပဲ မပြောမဖြစ်ဘူး။ အဲဝါ Hello ဒ့မုၣ် miss you, thank you. ဟါလၢအဂ့ၤ ဒ့မုၣ် ယွၤဆိၣ်ဂ့ၤ ပှၤမၤမ့ၢ်တၢ်တီကိးဂၤ. Hello beautiful, thank you. ဂီၤလၢအဂ့ၤနီၤ thank you. စတော့မယ်နော် နည်းနည်းရှက်တယ် ခဲကပမ့ၢ်တဲဒၣ်မ့ၢ်စး အဝဲအစ့ၣ်မ့ၢ်လဲၤဘျီယၤ ပ coffee န့ၣ် အဝဲချံၣ်လီၤဘီဒုး စိတ်တွေ ညစ်တယ် သိလား။ ဘိစကဲ နေကောင်းလား နေကောင်းပါတယ်ရှင် ကျေးဇူးတင်ပါတယ်။ အသံလည်း ချိုလိုက်တာ တနံၤညါ မဲာ်ဆှးညါ ကဲကဒီးတဲဒၣ်စ့ၣ်မ့ၢ်ထီၣ်ဒီးပ coffee ကဖျိးဒီး ပကိၢ်ဘၣ်ထီၣ်တစဲးဖိ ဝံသးစူၤကိးဂၤဒဲးနီၤ. ပှၤတဒူၣ်အံၤ ဖဲလၢယ live အဆၢကတီၢ်န့ၣ် အဝဲသ့ၣ်ဟဲ ဟဲကွဲးန့ၢ်ယ message သ့ၣ်တဖၣ်န့ၣ် that's not fair. ပတမၤသးယဲဘၣ် ကွၢ်ဘၣ်မ့ၢ်တမုာ်တန့ၢ်တူၢ်တန့ၢ်ဘၣ်. အဝဲဒၣ် တဟါညါအံၤန့ၣ်မ့ၢ်နီၤ စကဲမူဟဲဝဲဒၣ် ယအိၣ်ဖဲမဟါကဒီး မုၢ်ဟါလီၤဒုးတ live ဘၣ်မ့ၢ်နီၤ ဘၣ်မနုၤအဃိသတးလဲၣ် ယအိၣ်ခိးကနၣ်ဝဲဒၣ် KIC တၢ်ကစီၣ်လၢဘၣ်ဃးဒီးဝဲဒၣ် အဝဲသ့ၣ်လဲၤထီၣ်ခးတၢ်သုးခိၣ်အဲၣ်ခွံဝံၤဘျီဒုဒီး အဝဲသ့ၣ်ကၠီၤဝဲဒၣ်တၢ်ဖိတၢ်လံၤတချုးလၢၤဘၣ် စံၣ်ကၠီၤလိာ်သးမးတချုးဘၣ်န့ၣ်မ့ၢ်နီၤ. တၢ်န့ၣ်ဘၣ်မ့ၢ်တပျၢ်က့ၤအဝဲသ့ၣ်ဘၣ်န့ၣ် အဝဲသ့ၣ်က့ၤမးက့ၤတက့ၤဘၣ်ဒံးဘၣ်နီၤ. ပအိၣ်ခိးတၢ်ဖးယံာ်လံ I'm started ယဟးယစးထီၣ်လံ. သုမ့ၢ် comment တၢ်ဘျီ ယမ့ၢ်ဖးသု comment ဘျီဒုန့ၣ်မ့ၢ် အဝဲဒၣ်ယသးပ့ၤနီၣ်တဲဒၣ်မ့ၢ်ဒံဧါ. အဝဲဒၣ် ဘၣ်ဃးဒီးလၢ သုးရ့ၣ် 11 တကးဘၣ်မ့ၢ်နီၤ ပှၤကညီလၢအသူၣ်ဟ့သးဟ့ဝဲဒၣ်ကီၤလၤဖိ တမျၢ်ကီၤလၤဖိနီၤ ဒ်သိးဒီးသုကိးန့ၣ် ပကကိးပိာ်သုခံလီၤ. အဘၣ်မတၤဒ်အဃိသတးလဲၣ်န့ၣ် မုၢ်မဆါတနံၤညါအံၤ ပှၤပာ်လီၤသးလၢပှၤတီပှၤလိၤသ့ၣ်တဖၣ်န့ၣ် ပနာ်တသ့လၢၤဘၣ်. တုၤဒၣ်လဲာ်လၢတၢ်အိၣ်ဖှိၣ်သရၣ်ဒၣ်လဲာ်န့ၣ် ပနာ်တသ့ဘၣ်. အဃိသတးန့ၣ်ဒီး ပကဘၣ်ဟးနာ်က့ၤလၢတမျၢ်အပတီၢ်လီၤအဃိန့ၣ် ပထံလီၢ်ကီၢ်ပူၤကီၢ်သူလ့ၤတဘ့ၣ်န့ၣ် တၢ်မၤအသးဒ်လဲၣ်ဒီးအပတီၢ်တုၤဖဲလဲၣ်န့ၣ် ပသ့ၣ်ညါဒီးပမ့ၢ်ပဲာ်ထံနီၤဖးက့ၤလၢ ကမျၢၢ်ဆီၣ်ထွဲဒၣ်ကီၤလၤဖိသ့ၣ်တဖၣ်ဒီး ပထံၣ်ဘၣ်က့ၤဝဲဒၣ်အစၢလီၤမ့ၢ်နီၤ. လၢတၢ်န့ၣ်အဖီခိၣ်န့ၣ်ဒီး ဖဲမနၤကဒိးန့ၢ်ဘၣ်က့ၤတၢ်ကစီၣ်ဒီးသုကနၢ်ဟူဘၣ်လၢကၠီကရဲစိစ့ၢ်ကီးတဲလီၤဝဲဒၣ်ဝံၤလံ ဒီးသုးခိၣ်သၣ်မံညီၤဖိစ့ၢ်ကီးတဲဝဲဒၣ်ဝံၤလံ ဘၣ်ဆၣ်သနာ်က့န့ၣ် တၢ်ဂ့ၢ်ပှဲၤခါလဲၣ်န့ၣ် ပှၤတဲမ့ၢ်ဝံၤဖဲတဲဝံၤနာ်က့န့ၣ် စကဲမူမ့ၢ်တဲမ့ၢ်တဝံၤဘၣ်န့ၣ် စကဲမူမ့ၢ်တတဲဒံးဘၣ်န့ၣ် အဝဲဝံၤတသ့ဘၣ်. လၢတၢ်န့ၣ်အဖီခိၣ်န့ၣ်ဒီး စကဲမူန့ၣ် ကဘၣ်ဟဲတဲကဒီးလီၤနီၤ. တၢ်ကစီၣ်လၢသုးက့လွံၢ်သုးခိၣ်အဲၣ်ခွံ မ့ၢ် that's correct အဃိသတးန့ၣ်ဒီး ဘၣ်ဃးဒီးလၢသုးရ့ၣ် 10 ပာ်ဖှိၣ်သးလၢသုးက့ သုးရ့ၣ် 12 သုးက့ သုးရ့ၣ် 12 ပာ် သုးရ့ၣ် 7 ပာ် သုးရ့ၣ် 10 နာ်က့ပာ်စ့ၢ်ကီးလီၤ. ဒီးပာ်သ့ၣ်တဖၣ်န့ၣ်နာ်က့အါတက့ၢ်လၢပှၤကညီလၢတခးပယီၤဘၣ်သ့ၣ်တဖၣ်န့ၣ်လီၤ. ဒီးပှၤကညီလၢထီဘိန့ၣ် ဟးပကၠီၤဝဲဒၣ်သုးခိၣ်အဲၣ်ခွံလီၤမ့ၢ်နီၤ. အဝဲသ့ၣ်န့ၣ် မ့ၢ်ခးပယီၤန့ၣ် အကျိချံတအိၣ်ဘၣ် မ့ၢ်လဲၤခးတမျၢ်န့ၣ် အကျိချံအိၣ်မ့ၢ်နီၤ. အဘၣ်မနုၤဃိသတးလဲၣ် တမျၢ်န့ၣ် ကဲဒၣ်တမျၢ်လၢအဂ့ၤအဃိသတးန့ၣ် ခဲခါအံၤန့ၣ် ပှၤဟဲထီၣ်ခးဝဲဒၣ် သုးခိၣ်အဲၣ်ခွံန့ၣ် ပှၤကညီလၢတီခိၣ်ရိၣ်မဲတၢ်န့ၣ် ဟီဒ်န့ၣ် ကၠီၤယ့လးလၢအမၤဝဲဒၣ်အဒဲၣ်မုၣ်ခံဒီးအဲၣ်ဘၢဝဲဒၣ်အမါ အမါဟဲဆှၢန့ၢ်အတၢ်ကလုၢ်ဒီဒူၣ်ဒီထၢလၢ မၢယတဲလီၤန့ၢ်အဝၤဒ်သိးဒီးလၢအဝၤန့ၣ် ကက့ၤပီက့ၤအီၤတလီၢ်ကီၢ်ဟံၣ်ဖိဃီဖိလီၤမုၢ်ပြံပြါဘၣ်. ယၤနာ်က့ဒီး ယတဲထံရူၢ်ကီၢ်သဲးအံၤဒီးဘၣ် ယတဲထံရူၢ်ကီၢ်သဲးအံၤဒီး ပှၤမ့ၢ်အဲၣ်ဘၢပှၤမါလံန့ၣ် ပှၤမါဟဲတဲယၤလံ ပှၤမ့ၢ်အဲၣ်ဘၢပှၤဝၤလံန့ၣ် ပှၤဝၤဟဲတဲယၤလံ ယမဲာ်ခံးသူလၢာ်လံ. အဃိသတးန့ၣ် အဝဲန့ၣ် ကၠီၤယ့လး အဝဲအတၢ်တီခိၣ်ရိၣ်မဲမ့ၢ်နီၤ. ဒီးယကဒိးနဲၣ်သုအဝဲသ့ၣ်န့ၣ် တၢ်န့ၣ် အဝဲသ့ၣ်ဟဲထီၣ်တၢ်န့ၣ် အဂၤတအါက့ၤဘၣ် ယသိးဒီးလၢပှၤတဲဝဲဒၣ်န့ၣ် ဘၣ်မတၤဒ်အဃိသတးလဲၣ်န့ၣ် အဝဲသ့ၣ်ဟီဒ်န့ၣ် ဟဲဒၣ်ဟီဒ်န့ၣ် လၢခိၣ်နၢ်ရဲၣ်နဲၣ်လီၤခီဧါ မ့တမ့ၢ်ဘၣ်ခီဒ်န့ၣ် တဒူၣ်တထၢဖိပာ်ဖှိၣ်ထီၣ်သးလၢကွၢ်ဝဲဒၣ်ကီၤလၤဖိတမုာ်ဘၣ်အဃိသတးန့ၣ်လီၤ ဟဲထီၣ်ဟီဧါဒ်န့ၣ် ပတသ့ၣ်ညါဘၣ်. တၢ်မ့ၢ်သးဒ်တၢ်ဂ့ၢ်ဝဲအံၤ မ့ၢ်တခိၣ်နၢ်မ့ၢ်တပာ်ထွဲလၢပှၤကျါဘၣ် ခိၣ်နၢ်သ့ၣ်ညါထွဲ ခိၣ်နၢ်တဟ့ၣ်တၢ်သ့ၣ်ညါနၢ်ပၢၢ်နီတမံၤမံၤဘၣ်ခီဒ်န့ၣ် ပတဲလၢခိၣ်နၢ်နဲၣ်လီၤဝဲ ပတဲဝဲသ့ကစီဒီလီၤမ့ၢ်နီၤ. ယကပျးသု video clip ဒီး KTLA အပှၤခံဂၤအံၤန့ၣ် ပှၤပာ်လၢ social media အဖီခိၣ်န့ၣ် ပှၤတဲလၢ အတဲဒၣ်ပှၤကနၣ်သ့ အဝဲကဲဒၣ်ဒဝဲၢ်ဖိမ့ၢ်နီၤ. တၢ်လၢဒဝဲၢ်သးန့ၣ် အဝဲတဲလၢဒဝဲၢ်ကျိာ်န့ၣ် အဝဲဒဝဲၢ်သးလၢ အဝဲဒၣ်ဒဝဲၢ်တၢ်မၤဒီးသ့ၣ်တဖၣ်န့ၣ် အိၣ်စ့ၢ်ကီးလီၤလၢသုးက့လွံၢ်ဟီၣ်ကဝီၤအပူၤန့ၣ် အဝဲသ့ၣ်မၤသကိးတၢ်လၢ KTLA အိၣ် မၤသကိးလၢ KNU အိၣ် ဒီးအဝဲသ့ၣ်မၤသကိးလၢ PDF ဖိသ့ၣ်တဖၣ်န့ၣ် အိၣ်စ့ၢ်ကီးလီၤ. အဃိသတးန့ၣ် ကပျးသုဝဲဒၣ်လၢဒဝဲၢ်ဖိခံဂၤအံၤ အဝဲမၤသကိးတၢ်လၢသုးခိၣ်အဲၣ်ခွံအကျါ တၢ်သးသုးခိၣ်အဲၣ်ခွံအကျါဒုးဒဝဲၢ်ဖိဒုးအတအါဘၣ်. အဝဲဒၣ်ပယီၤဖိနာ်က့အတအိၣ်အါဘၣ်. တၢ်လၢသုးခိၣ်အဲၣ်ခွံန့ၣ် အဝဲတနာ်ပှၤကညီဘၣ်. အဝဲတနာ်ပှၤကညီဘၣ်. အဝဲဒၣ်ကယဲၢ်မ့ၢ်ပှၤကညီလၢ အပျဲၢ်လၢအိၣ်လၢအခီၣ်ထံးတနီၤနီၤန့ၣ် အမ့ၢ်ဟးယံာ်လီၤအီၤလံ, အမ့ၢ်ဟးယံာ်လီၤအီၤလံ ဟးက့ၤကဒါလၢအအိၣ်န့ၣ် အဝဲတအိၣ်တပူၤဃီလၢပှၤကညီဘၣ်. အဝဲဟးစံၣ်မံတဂၤဒီးတၢ်လီၤအဃိန့ၣ် အဝဲန့ၣ်သုးခိၣ်အဲၣ်ခွံမ့ၢ်နီၤ. အဝဲသ့ၣ်ဟဲထီၣ်န့ၣ် အဝဲသ့ၣ်ဟဲထီၣ်ဟဲထီၣ်န့ၣ် အဝဲဒၣ်ဟၢပကခိးကီၢ်ဘဲစၢၤဝဲနီၤ. အံၤန့ၣ် အဝဲသ့ၣ်က့ၤလီၤစံၣ်န့ၣ် အဝဲသ့ၣ်က့ၤကၠီၤတၢ်တၢ်ဖိတၢ်လံၤတန့ၢ်ဘၣ်မ့ၢ်နီၤ တချုးခံဘၣ်. အအံၤဘၣ်ဃးဒီးလၢအဝဲဒၣ် ဘဲဒစံး အခိၣ်ဖၢၣ်တခါန့ၣ် အဝဲသုးရ့ၣ် 12 နီၤ, အဝဲကဲဒၣ်ကၠီၤယံလၢအတၢ်ရဲၣ်တၢ်ကျဲၤလီၤမးန့ၣ်. အဝဲအံၤခီဒ်န့ၣ်တခါ ဝံၤန့ၣ် ပဒိပျါက့ၤ အဝဲအံၤန့ၣ် ပအိၣ်လၢပတၢ်လီၢ် ပှၤသ့ၣ်တဖၣ်ညါလၢအဟဲခးဝဲန့ၣ် ဝံၤန့ၣ် အတၢ်ဖိတၢ်လံၤပှၤလၢအဘၣ်ဒိသ့ၣ်တဖၣ်ညါန့ၣ် ပလဲၤ ဘၣ်လဲၣ်နတဲဖျါဝါ, နပှၤဘၣ်ဒိတပူညါ နတဲနတပာ်ဖျါဘၣ် နပှၤတဒူၣ်လီၤမ့ၢ်တအိးထီၣ်န့ၣ်အကျဲဘၣ် က့ၤလီၤစံၣ်မးန့ၣ် အဝဲဒၣ်အဖျီၣ်က့ၤခါတပၣ်ဘၣ်နဟါ. ယၤန့ၣ်မး ယပှၤမ့ၢ်ဘၣ်ဒိပၠးဒုန့ၣ် ယကိးပသူလီၤ ယကိးပသူလီၤညါက့ ကဲအဝဲဒၣ် အဝဲဒၣ်ယခံပူၤအ့ၣ်ကီၢ်လီၤပၠးဒံးနသ့ၣ်ညါ, ဝဲဒၣ်ပတၢ်အိၣ်မူတဒ်သိးသုဘၣ်. အအံၤနသုဟဲထီၣ်တၢ်သုဘၣ်ဒိခွံဂၤညါ, နသုအဝဲဒၣ်သုခိၣ်သုနၢ်တတဲမုာ်နီတမံၤမံၤမး, ဟါက့ၤယီၤလီၤသးက့ၤပုၢ်လီၤသးညါန့ၣ် စံၣ်မုာ်မးန့ၣ် သုတၢ်ဘီၣ်တၢ်စၢၤအိၣ်တ့ၢ်ပၠးဒံးနီၤ. KTLA ဘၣ်ဒိပှၤလဲၤတဲမးဒဲး, နက့ၤလီၤကွၢ်စါလၢနခးဆၣ်နါဘိဒံး အဝဲတၢ်ဆါဟံၣ်န့ၣ် နတၢ်နက့ၤထီၣ်တၢ်ဆါဟံၣ်ပှဲၤဂၤလဲၤက့ၤကွၢ်စါ, အဘၣ်ဒီးတူာ်အခီၣ်ဘၣ်ထီခီၣ်လဲၤစတံတဒူၣ်န့ၣ် လဲၤပှ့ၤန့ၢ်အမီၤယ့ၢ်နမွါ. တၢ်လီၢ်န့ၣ် အဝဲသ့ၣ်အတၢ်ဖိတၢ်လံၤဝံၤန့ၣ် ကစၢၢ်ဒိၣ်တၢ်ဖှဲး ကစၢၢ်ဒိၣ် ကစၢၢ်ဒိၣ်တၢ်ဖှဲး အဝဲအစကးမး အစကး အဝဲအအီကံ အအီကံအိၣ်တ့ၢ် အဝဲ KNU အဝဲန့ၣ် ယွဲဘိတဖျၢၣ် အဝဲ အဘဲတက့လၢခီဒ့အတထီဘၣ်အံၤ ဝဲန့ၣ်အခိၣ်ဆီတဖျၢၣ် အတထီတၢ်ဘၣ်တၢ်န့ၣ် အဝဲဒၣ် PDF အလီၢ်လၢ အဝဲသ့ၣ်ထီဒၣ် PDF တကပၤ KNU တကပၤမး တၢ်က့ကညီတဘ့ၣ် အဝဲမ့ၢ်ကွၢ်လၢအကူအသီ ကညီကူကၤနာ်က့ မၤအီၤမၤဒုၣ်ဒါတၢ်မၤ အဝဲန့ၣ်ဒိပျးက့ၤတံၤဖိသကိးဖိ အဝဲဒိလီၤတံၤတံၤလီၤ အဝဲသ့ၣ်အတၢ်ဘိၣ်အိၣ်တ့ၢ်မးနီၤ နီၢ်ကီၢ်န့ၣ် အဝဲသ့ၣ်လဲၤတၢ်ခီဒ်န့ၣ် ပှၤဝဲ တၢ်နလဲၤလၢပှၤတၢ်လီၢ် တၢ်လၢနဟဲပှၤတၢ်လီၢ် နကဘၣ်သ့ၣ်ညါပှၤတၢ်လီၢ်တၢ်အိၣ်သးမးနီၤ တၢ်လၢသုးက့လွံၢ်န့ၣ် တၢ်လီၢ်တဒ်သိးဒီးလၢ သုးက့ဃုသ့ၣ် သုးက့နွံသ့ၣ်ဘၣ်. ပှၤကညီလၢအမ့ၢ်လဲၤလၢသုးက့လွံၢ်န့ၣ် အဝဲမ့ၢ်တကဲဘၣ်သုးက့လွံၢ်ဖိန့ၣ် အဝဲဟးကျဲကမၣ်သံတ့ၢ်မးအိၣ်ဒံး ယတလံၣ်သုဘၣ်နီၤ ပှၤကညီလၢလဲၤဘၣ်လၢသုးက့လွံၢ်န့ၣ် ကဘၣ်သ့ၣ်ညါလီၤ. အဃိသတးန့ၣ်ဒီး ဘၣ်ဃးဒီးတၢ်ဂ့ၢ်ဝဲအံၤဟီဒ်န့ၣ် ပတနၢ်ဟူလၢအလီၢ်လၢ KIC တၢ်ကစီၣ်ပူၤက့ဘၣ် ခီဖျိလၢအဝဲသ့ၣ်လဲၤခးဆိပှၤကညီအဃိသတးန့ၣ် ဒီးမ့မ့ၢ်လၢ BGF တကပၤဟီဒ်လီၤလၢတၢ်ကစီၣ်ပူၤလၢတၢ်ဂ့ၢ်မတၤဒ်အဃိသတးလဲၣ်. BGF တကပၤန့ၣ် ပဘၣ်တဲလၢဃိတီၢ်ပူၤမ့ၢ်ဂ့ၤ ဒွဲၣ်လိကီၢ်ဆၣ်မ့ၢ်ဂ့ၤန့ၣ် အါတက့ၢ်လၢပှၤအိၣ်လၢ BGF တကပၤအဃိသတးန့ၣ် တၢ်ဂ့ၢ်န့ၣ်ဟဲပိာ်ထီၣ်ဝဲဒၣ်တဘျီဒုဒ်န့ၣ် KIC တဲလီၤဝဲဒၣ်လၢတၢ်ကစီၣ်အပူၤလီၤ. ဘၣ်မနုၤအဃိသတးလၢ KIC တဲလီၤလၢတၢ်ကစီၣ်အပူၤလဲၣ်န့ၣ် ခီဖျိလၢပိာ်တ့ၢ်ဝ့ဃ့ထီၣ်ဝဲဒၣ်အဃိသတးန့ၣ်လီၤ. အဃိန့ၣ်ဒီးယအဲၣ်ဒိးတဲသု အအံၤတၢ်ဂ့ၢ်ဝဲအံၤန့ၣ် အဝဲသ့ၣ်လဲၤထီၣ်ပၠးလၢနအိၣ်နီၤ ပမ့ၢ်ဆီဒံၣ်တၢ်ဂ့ၢ်မ့ၢ်ဝံၤ ဆီဒံၣ်တၢ်ဂ့ၢ်န့ၣ် အတဝံၤဒံးဘၣ်နီၤ ဆီဒံၣ်တၢ်ဂ့ၢ်န့ၣ် အတဝံၤဒံးဘၣ် စကဲမူ မ့ၢ်ဘၣ်သးသ့ၣ်ညါန့ၣ် စကဲမူကတဲပၠးသုနီၤ အဝဲဒၣ်တၢ်ဘိၣ်ပူၤပၣ်ဃုာ်ဒီးမနုၤလဲၣ် ပၣ်ဃုာ်ဒီးနထံၣ်ယၤ ဟဲပၠးယၤနထံၣ်လၢလၢ လဲခိၣ်အံၤ န့ၣ် သုတၢ်လၢယတဲတဒူၣ်လီၤ ဟဲဝါထီၣ်ဖဲ နီၤ အဃိသတးန့ၣ် အဝဲသ့ၣ်ဒုးအဘၣ်ဒိအိၣ်ဝဲ အဝဲသ့ၣ်မ့ၢ်တဲလၢတဘၣ်ဒိဘၣ်ဒုး အဝဲန့ၣ်အဝဲသ့ၣ်လံၣ်တၢ်လီၤ တဲတဘူၣ်ဘၣ်မ့ၢ်နီၤ. တၢ်မ့ၢ်သးလၢတၢ်ဂ့ၢ်ကဲအဃိသတးန့ၣ် ခီဖျိလၢပှၤကညီကဒဲကဒဲအဃိန့ၣ်ဒီး အဝဲဒၣ် ခီဖျိလၢပှၤကညီကဒဲကဒဲအဃိန့ၣ် ပှၤတဲဒိးလၢမၤသံမၤဝီလိာ်သးလၢ ပကတဲလဲၣ် ပှၤတဒူၣ်အါဒံးယဲ တအိၣ်လၢၤဘၣ် ပှၤတဒူၣ်အံၤန့ၣ် ဃုကျဲလၢကက့ၤလီၤလီၤကနီၤဆိလီၤအဃိသတးန့ၣ်ဒီး ပှၤတအဲၣ်ဒိးကနၣ်ဃုာ်လၢၤဘၣ်မ့ၢ်နီၤ. အဃိန့ၣ် အဝဲသ့ၣ်ကစၢ်ဟီဒုတကပၤခီဒုန့ၣ်နီၤ အဝဲဒၣ်အဝဲသ့ၣ်တကပၤခီဒုန့ၣ် ပကတဲလဲၣ် လၢကစၢ်ကျိၤကျါဒု ပှၤကလူၤခးအဝဲသ့ၣ်အသးနီၤ စံၣ်တပှၢ်တၢၢ်န့ၣ် ထၢၣ်မီၤတအိၣ်ဘၣ်. ဒီးမ့ၢ်လၢအမါနီၢ်ဆၢၣ်တိၢ်တဲတၢ်ခီဒုန့ၣ် တဲဒၣ် ပှၤလဲၤထီၣ်ဘၣ်ထၢၣ်အိၣ်တံၢ်န့ၣ် အဝဲဒၣ်ပှၤလဲၤစၢပၠးစၢဝါအဲၣ်ခွံအီၤလီၤ. လဲၤစၢကွၢ် လဲၤစၢပၠးတဘျီခီၣ်တိာ်ခွံဂၤဘၣ်လံ လဲၤစၢပၠးတဘျီဘၣ်ဒိခွံဂၤန့ၣ်ဘၣ်လံ ဟဲစၢမ့ၢ်အါ စၢတခီ အဃိသတးန့ၣ်ဒီး မ့မ့ၢ်လၢနီၢ်ဆၢၣ်တိၢ်ဒုတဲလၢ ပှၤလဲၤစၢပၠးဝဲဒၣ်ခီလီၤမး ဟဲစၢမ့ၢ်အါ ဟဲစၢတဘျီခွံဂၤန့ၣ်ဘၣ်လီၤမး အတဘၣ်နီတမံၤမံၤဘၣ် ဂ့ၤမး လီၤအဲၣ်မး. အဃိသတးန့ၣ် ဘၣ်ဃးဒီးတၢ်ဂ့ၢ်လၢအဝဲသ့ၣ်မ့ၢ်ဟဲမၤဆိပှၤညီန့ၣ် လၢ KIC တၢ်ကစီၣ်ပူၤန့ၣ် အဝဲဒၣ်ဟၢစီၤကး အမဲာ်ဘျီၣ်လံ အနၢ်တအၢလံ, ဒီးအဝဲဒၣ်ဟၢအမဲာ်သၣ်ချံအီၤတထံၣ်တၢ်လၢၤဘၣ်. အဃိသတးန့ၣ်ဒီး ယကအဲၣ်ဒိးတဲသုမ့ၢ်နီၤ, ခဲကခဲအံၤန့ၣ် ယအဲၣ်ဒိးတဲဘၣ်သး KIC တၢ်ကစီၣ်မ့ၢ်ဂ့ၤ, KNU ဖိသ့ၣ်တဖၣ်မ့ၢ်ဂ့ၤ, အဝဲဒၣ် သုတဘၣ်ဆိကမိၣ်လၢခံလၢ 1995 နသုဒီး DKBA ခးလိာ်သးအဆၢကတီၢ်ဘၣ်. လၢညါခါ 1995 DKBA လၢနသုခးလိာ်သးအဆၢကတီၢ်န့ၣ် social media တအိၣ်ယဲအံၤဒံးဘၣ် နၢ်ဟူဧါ. Social media တအိၣ်ယဲအံၤဒံးဘၣ်. ခီဖျိလၢခဲခဲ social media အိၣ်အဃိသတးန့ၣ် သုကမၤတၢ်ယဲသိးလၢ 1995 အ ပုံစံ န့ၣ် မျိုး sorry လီၤ. Sorry လီၤ. ခဲခဲန့ၣ် သုကမျၢၢ်သ့ၣ်ညါသုတၢ်အိၣ်မူသုသကဲးပဝးန့ၣ် ပမ့ၢ်နၢ်ဟူလၢသုကမျၢၢ်မုၣ်ပှၢ်သ့ၣ်တဖၣ်န့ၣ် ဆိၣ်ထွဲသုန့ၣ် တဃၣ်ညါအံၤန့ၣ် သကိးသူလံန့ၣ် သုတဘၣ်လိၣ်မံမီၢ်တဂ့ၤ, တဲလၢကန့ၢ်တဂ့ၤ, မံမီၢ်မးမံမီၢ်တဂ့ၤ. အိၣ်ခီဘၣ်စဲးတၢ်ကိၢ်အံၤသးတစဲးဖိ အဃိသတးန့ၣ် အဃိသတးန့ၣ် အဝဲသ့ၣ်အဲၣ်ဒိးဂဲၤဝဲဒၣ်လၢလၢဝဲဒၣ်မ့ၢ်နီၤ, နကွၢ်ဘၣ်စၢ်ဝဲလၢလၢ အဝဲသ့ၣ်ဟီၣ်လီၤယဟၢၣ်ဟီၣ်သံယၢၤဂီၤလၢလၢ KTLA ခးဝဲသ့ၣ်, နသုဘၣ်ဟၢနသု KTLA ခးသု, KTLA အိၣ်လၢညါပျၢ်ခံ လၢထံဆၢကီၢ်ဆၢအံၤ, လၢနသုတၢ်ကစီၣ်ဟဲလီၤဒ်န့ၣ် KTLA ခးသုလူၢ်ဒဝဲၢ်ခံလူၢ်ဝ့ၢ်မတၤ, လူၢ်အဝဲဒၣ်ထံခံန့ၣ်, အမ့ၢ်တဘူးလိာ်သးလၢကီၤလၤဖိတၢ်လီၢ်နီတမံၤမံၤဘၣ်, သုလဲၤတဲလၢကီၤလၤဖိခးသု, အအံၤန့ၣ် ပှၤသုးက့လွံၢ်ဖိလၢလၢဝဲအိၣ်ဘၣ်လၢသုးက့လွံၢ်ဟီၣ်ကဝီၤအပူၤ, ဒီးပှၤသုးက့လွံၢ်လၢလၢလဲၤဘၣ်ဟးထီၣ်ဟးလီၤဘၣ်လၢဝ့ၢ်မတၤတုၤလၢလီၤအီၤသ့ၣ်တဖၣ်, တၢ်လီၢ်တၢ်ကျဲခဲလၢာ်ခဲဆ့လၢအဝဲသ့ၣ်ဟးဘၣ်ဝဲဒၣ်န့ၣ် သုဘၣ်သုသံအလီၢ်လၢ သုတဲလၢပှၤခးသုအလီၢ်န့ၣ်မး အတဘၣ်လိာ်သးဘၣ်. အဃိန့ၣ်ဒီး ကမျၢၢ်တနီၤနီၤတဲ ဒီးသုးက့လွံၢ်ဒီးပဟးဘၣ်တဘၢဘၢန့ၣ်ဒီး သုးခိးအဲၣ်ခွံတဂၤအိၣ်လၢညၣ်ပျၢ်ခံ, ဒီးအဝဲလဲၤခးသံဒီးပှၤညီလၢဝ့ၢ်မတၤထံခံဒုး, စကဲမူဧၢ, နတၢ်န KIC တၢ်ကစီၣ်တဂၤန့ၣ် အကဘၣ်လဲၤလီၤဟးလိာ်ကွဲလၢသုးက့လွံၢ်တဘျီဘျီ အသးဒ်သိးကသ့ၣ်ညါသုးက့လွံၢ်တၢ်အိၣ်သး, နဆိကမိၣ်ပၠးစၢၤဝဲမး. အအံၤတၢ်မ့မ့ၢ်လၢသုးက့တၢတုၤလၢသုး အဝဲဒၣ်မ့မ့ၢ်လၢသုးက့တၢတုၤလၢသုးက့, သုးက့တၢ သုးက့ခံ သုးက့သၢ သုးက့ယဲၢ် သုးက့ဃု သုးက့နွံဒုး ပှၤကနၣ်သၢ, အဝဲဒၣ်ကီၤလၤဖိခးပှၤညီ. နမ့ၢ်မၤလၢပှၤသုးက့လွံၢ်ဖိသ့ၣ်ညါသုးက့လွံၢ်တၢ်လီၢ်တၢ်ကျဲ, ဟးထီၣ်ဟးလီၤ, အဲၣ်ခွံအိၣ်တၢ်လီၢ်ဖဲလဲၣ်, ပှၤတဂၤန့ၣ် အသံတၢ်လီၢ်ဖဲလဲၣ်မ့ၢ်နီၤ. ဒီးတၢ်ပှၤဟဲတၢ်လီၢ်တၢ်ကျဲလၢအပာ်အီၤလၢ KIC တၢ်ကစီၣ်ပူၤဒုး ပှၤတယာ်ဘၣ်လီၤဒီး, ယဆိကမိၣ်ဟဲထီၣ်တဘျီညါတသံနီတဂၤဘၣ်အဃိသတးန့ၣ်ဒီး, အဝဲသ့ၣ်ကမၤထီၣ်ဝဲဒၣ်စၢ်လါ, အဝဲသ့ၣ်ကမၤထီၣ်ဝဲဒၣ်ပကတဲယဲလဲၣ်, ဟဲထီၣ်တဘျီညါပှၤသ့ၣ်ညါထွဲအခံ ပှၤတဲလီၤဆိယဲန့ၣ်မ့ၢ်နီၤ, ကမၤထီၣ်ဝဲဒၣ်အစၢ်လါ ကထွံၣ်ထီၣ်ဝဲဒၣ်ခွ့ၣ်တခွ့ၣ်အီၤဒုးဒီး ထွံၣ်ထီၣ်ဝဲဒၣ်တချုးခံဘၣ်. အဃိသတးန့ၣ် မ့ၢ်ဘၣ်ဒိနးဖဲနးနာ်က့န့ၣ် မ့ၢ်ဘၣ်က့ၤထီၣ်တၢ်ဆါဟံၣ်နာ်က့, ယဆိကမိၣ် ပကတဲယဲလဲၣ် ပာ်ဖျါထီၣ်တဘူၣ်လၢၤဘၣ်မ့ၢ်, မ့ၢ်ပာ်ဖျါထီၣ်ပှၤကတဲသုလဲၤဃုဝဲညီသုန့ၣ် ပှၤကစံးဘၣ်ပိာ်ပၠးအဃိသတးန့ၣ် ဘၣ်အိၣ်ဝဲဒၣ်ဃဲးန့ၣ် နထံၣ်ယၤ အဝဲသ့ၣ်တၢ်အိၣ်မူ, သုတၢ်အိၣ်မူသုသကဲးပဝးလၢသုကက့ၤခးကဒါဖဲသုကစၢ်ပှၤကလုာ်, သုကစၢ်ပှၤကလုာ် တကးဒံးဘၣ်န့ၣ်, သုမ့ၢ်ခးပယီၤခီဒ်န့ၣ် သုမၤယဲလဲၣ် သုမ့ၢ်ခးပယီၤခီဒ်န့ၣ် သုမၤယဲလဲၣ်. အဝဲသုမ့ၢ်ခးပယီၤခီဒ်န့ၣ် သုဘၣ်ခူၣ်ထူဘၣ်ခူၣ်လွဲမး, သုကျိချံကျိသၣ်န့ၣ်, သုမ့ၢ်ကခးပယီၤန့ၣ် သုဘၣ်ဟးခွဲလၢကမျၢၢ်ထံဖိကီၢ်ဖိမးန့ၣ် သုခးပယီၤသ့. ဝံၤလီၤဒ်န့ၣ်, နသုကခးပယီၤအဂီၢ်န့ၣ် နသုကဘၣ်ခွဲဝဲဒၣ်တၢ်လၢ gate, သုကဘၣ်မၤထီၣ်ဝဲဒၣ် campaign, မ့ၢ်သုခးပယီၤသ့. မ့မ့ၢ်လၢသုလဲၤခး BGF ဟီဒုး နသုကျိချံအိၣ်, နသုလဲၤပကၠီၤခး DKBA လၢသုးက့တၢအီၤဒုး သုကျိချံအိၣ်, သုလဲၤပကၠီၤခးဝဲဒၣ်တမျၢ်အဲၣ်ခွံအီၤဒုး သုကျိချံအိၣ်, နသုတၢ်န့ၣ်အပိၢ်စၢ်တကဲလဲၣ်ဟါ, နသုတၢ်န့ၣ်မၤမ့ၢ်ရှ့တစဲးဖိသု, လၢကမျၢၢ်ထံဖိကီၢ်ဖိအမဲာ်ညါတဲလီၤမ့ၢ်ရှ့တစဲးဖိသု, နီၤ. ပမ့ၢ်တဲလီၤဒီး ပပတဲလၢပှၤဖိဒံဖိသၣ်လၢသုးက့, ပပတဲလၢပှၤဖိဒံဖိသၣ်လၢအဝဲဒၣ် သုးက့ဃုန့ၣ်, လၢကီၢ်ကရ့ၣ်တကပၤန့ၣ် ဖိသၣ်တဒူၣ်န့ၣ် ကျိချံတအိၣ်လၢၤဘၣ်, ကျိဖးဒိၣ်လီၤန့ၣ် ဟးစံၣ်ဖုလၢတၢ်ပူၤလဲၣ်. ထံပယီၤဟဲထီၣ်နာ်က့ခးကျိချံတအိၣ်လၢၤ ဘၣ်ကွၢ်ကဲဒီးပယီၤဟဲထီၣ်ယဲယဲန့ၣ်, အအံၤမ့မ့ၢ်လၢပှၤကညီဟီဒုး သုကျိချံအိၣ်ရၤလီၤ. ဟါ ပတဘၣ်သးနံၤအါဘၣ်. လၢသုဃိန့ၣ် ပသးနံၣ်အိၣ် 35 နံၣ်, ပသးနံၣ်အိၣ်မးသပှဲၤ 35 နံၣ်မ့ၢ်နီၤဒီး ပမဲာ်သၣ်ဖျါတုၤလၢ 40 လံလၢသုတၢ်အိၣ်မူအဃိ, သုလီၤနံၤမ့ၢ်နီၤ. အဃိန့ၣ် သုမ့ၢ်က့ၤဆိကမိၣ်ကဒါ ကယီကယီန့ၣ် သုတၢ်အိၣ်မူန့ၣ်မ့ၢ် တမ့ၢ်လၢသုကမၤန့ၢ်သုပှၤကလုာ်, နီၣ်ဂံၢ်တၢတၢ်ဃူတၢ်ဖိးန့ၣ် ပတမုၢ်လၢ်လၢၤဘၣ်တဃၣ်ညါအံၤ. တၢ်ဃူတၢ်ဖိးပတမုၢ်လၢ်လၢၤဘၣ်. လၢအဝဲသ့ၣ် ဂျ့ထဲဝဲဒၣ် ပြည်သူ လၢ ပဒိးတၢ်န့ၢ်အ ရာခိုင်နှုန်း 90, ပဒိးတၢ်န့ၢ်အဝဲဒၣ်ဟၢမတၤဒုမတၤဒု, လၢအဝဲသ့ၣ်ဟး ဂျ့ထဲဝဲဒၣ်ထံဖိကီၢ်ဖိကမျၢၢ်လၢ အဝဲသ့ၣ်မၤနၢၤတၢ်န့ၣ်, ဘျီလံၣ်ဝဲဒၣ်ပှၤထံဖိကီၢ်ဖိလၢ အဝဲလိၣ်ဘၣ်မတၤဒု လိၣ်ဘၣ်မတၤဒုန့ၣ်, ဝံတကးဒံးဘၣ်န့ၣ်န့ၣ်, ပှၤလဲၤဖီမ့ၤတကဲဘၣ်, ပှၤလဲၤတမုာ်လၢၤဘၣ်ခီ တၢ်ပၢၢ်ဆၢဝဲမၤဘျဲထီၣ်တနီၤလံ. အဘၣ်လဲၣ်န့ၣ်, စခါတလၢသုးက့တၢန့ၣ်, စခါတဖျၢၣ်န့ၣ် ဝဲန့ၣ် 3 နံၣ်လံ, တထီၣ်နီတထံၣ်လၢၤ. စခါတဖျၢၣ်န့ၣ် လဲၤဝဲ 3 နံၣ်န့ၣ် တထီၣ်ဒံးဘၣ်. မ့ၢ်တဂၤလဲၤဖီန့ၢ်နမဲာ်ကိးနံၤဒဲးကိးနၤဒဲးကကဲလဲၣ်. ဆိကမိၣ်ပၠးစၢၤမး. မ့ၢ်ဝံၤန့ၣ် လဲၤအိၣ်ဖဲပှၤစခါခီၣ်ထံးန့ၣ်, လဲၤခးပိာ်ပြးတၢ်ထံၣ်ခံထံၣ်, ကဘီယူၤဟဲတၢၤလီၤဒီးတၢ်ဒီးလံ. ကဘီယူၤဟဲတၢၤလီၤတၢ်ဒီးဘၣ်ဒိဒီးကမျၢၢ်ဒီးလံ သံဒီးလံ. ဝံၤလီၤဒ်န့ၣ် က့ၤအိၣ်ခူသူၣ်ဒီး, ကဘီယူၤဟဲတၢၤလီၤတၢ်အဃိန့ၣ် ထီၣ်တဘူၣ်လၢၤဘၣ်. က့ၤအိၣ်ခူသူၣ်ဒီး က့ၤအိၣ်ခူသူၣ်ဒီးဝံၤလီၤဒ်ဒီး, ပှၤဘၣ်ဖီန့ၢ်နီၣ်မ့ၤဒီး, ကၠီၤမ့ၤလဲလိာ် ဖီမ့ၤလဲလိာ်ဒီး, ဝံၤဘျီဒ်ဒီး, တနွံခံနွံအတသ့ၣ်ညါဘၣ်, လဲၤခးကတၢၢ်ဒီးတၢ်ဒီးလံ, လဲၤခးကတၢၢ်ဒီးတၢ်ဒီး လဲၤခးကတၢၢ်ဒီးတၢ်ဒီးဘျီဒ်ဒီး အဝဲဒၣ်, လဲၤခးကနၤတဂၤအံၤ လဲၤဆီဒံၣ်တၢ်ဂ့ၢ်တခါ, ယကတဲခဲကီးယတဲနၤ, အဝဲဒၣ်ဟ, ခးကတၢၢ်ဒီး, ဘျီကဘီယူၤဟဲဒီးလံ, ကမျၢၢ်တအံၣ်ဒီးလံ, အဝဲသ့ၣ်ဟဲက့ၤစံၣ်ခူသူၣ်ဒီးလံ, ကမျၢၢ်ကၠီၤဖီမ့ၤဒီးလံ, မ့ၢ်တၢ်ဒုးတမ့ၢ်ပှၤဒုးဝဲယဲန့ၣ်, တၢ် 3 နံၣ်အတီၢ်ပူၤမတၤအကၠီၤမ့ၤကကဲလဲၣ်. ဆိကမိၣ်စ့ၢ်, သုမ့ၢ်တနာ်ယၤန့ၣ် သုလဲၤလၢသုးက့တၢန့ၣ်, သုလဲၤလၢသုးက့တၢန့ၣ်, ပှၤကမျၢၢ်ကၠီၤမ့ၤ 3 နံၣ်လံဖိတဖျၢၣ်န့ၣ် တလီၤနီတထံၣ်လၢၤဘၣ်. ဆိကမိၣ်စ့ၢ်, ဘီဒၣ်န့ၣ် သုးက့တၢတၢ်အိၣ်မူယကတဲသု, ကကွဲပယီၤလၢဘိ, ကကွဲပယီၤလၢဘိ, ကွဲပယီၤလၢဘိဒီးကွဲသု, နလဲၤကွဲပယီၤလၢဘိလၢနမူခါ, နလဲၤကွဲပယီၤလၢဘိလၢနမူခါဘျီဒီး ပယီၤဟဲထီၣ်ဒီးဖဲနကပၤ ပယီၤခးကပၤနဘိန့ၣ် တဘၣ်လၢဘိနီတဂၤ, ပယီၤလဲၤထီၣ်တလၢဝဲဒၣ်န့ၣ်, မ့ၢ်ဝံၤဘျီဒုးမၤသးလီၤ, မၤသးလီၤ. DKBA ဆှၢဒီးပယီၤဒီးလံ, အဝဲသ့ၣ်အီသံးအီမ့ၤ, မၤတနီၣ်သူၣ်နီၣ်သးဘၣ် ယတဲနၤ, မၤတနီၣ်သူၣ်နီၣ်သးဘၣ်. အဃိသတးန့ၣ်, အကလဲၤဒုးမတၤဒုလဲၣ်, အအံၤ, လၢဟသုးက့လွံၢ်န့ၣ်, အအံၤဘၣ်ဃးဒီးတၢ်ဂ့ၢ်လၢဟဲမၤဆိအညီကဲအံၤ, ပဒိၣ်အဲၣ်နၤ, ဘျီၣ်နၢ်သးဒီနၢ်တဂၤန့ၣ်, အဝဲဒၣ်ဟ အဝဲအကိာ်ပူၤတအိၣ်လၢၤဘၣ်, အကိာ်ပူၤပ့ၤလံ, ဒီးအကိာ်ပူၤပ့ၤအဖီခိၣ်န့ၣ် ဆိကမိၣ်, ကဲသိးဒီးဖုမူထူစ့ဖိတဲဝဲဒၣ်န့ၣ်, ပစၢ်ပ့ၤတွၤဘံ, မၤန့ၣ်လီၤလေ, မၤန့ၣ်လီၤ, ပစၢ်ပ့ၤတွၤဘံ, ဒ်န့ၣ်လီၤ. အဃိသတးန့ၣ် ယအဲၣ်ဒိးတဲဘၣ်သးကမျၢၢ်ထံဖိကီၢ်ဖိန့ၣ်, ကနၣ်တၢ်ကစီၣ်မ့ၢ်ထံဒီးပဲာ်ထံနီၤဖး, အအံၤ, ဟးအိးထီၣ်တၢ်ဒုးဖဲလဲၣ်ဖဲလဲၣ်ဖဲလဲၣ်, ကယဲၢ်မ့ၢ်စခါလၢအလီၤအလီၢ်န့ၣ် သုလဲၤကွၢ်ဝဲ, အိၣ်ကနဲတီၣ်ထီၣ်က့ၤဒီး မၤထီၣ်က့ၤစံးဘှါယ့, လဲၤခူၣ်ထူခူၣ်လွဲ, ပှၤစၢၤပှၤစ့ဟးဂီၤ ပှၤဃုာ်ဟးဂီၤ တၢ်ဟးဂီၤခဲလၢာ်ခဲဆ့, တဲဝဲဒၣ်ကဲလီၤ. ပလိၣ်ဘၣ်ကျီချံပှၤသၣ်အပှ့ၤတဲဝဲဒၣ်, လၢပခးဖျိးပယီၤသုးမီၤစိရိၤလၢပဟီၣ်ကဝီၤအပူၤ, လိၣ်ဘၣ်ကျီချံပှၤသၣ်အပှ့ၤ, ဘၣ်လဲၤမၤဝဲပှၤစ့ပှၤဃုာ်တုၤလၢထံကျိဒီးပှၤအီတသ့မတၤဒုတသ့, ပှၤဖိအ့ၣ်လူအ့ၣ်ဖှီၣ်ခဲဆၢအီၣ်ဘၣ်, နဆိကမိၣ်စ့ၢ်, နဆိကမိၣ်စ့ၢ် မ့မ့ၢ်လၢအလဲၤခးပှၤကလုာ်ခီဒီး အကျီချံကျီသၣ်အိၣ်မုာ်, လဲၤခး BGF ကျီချံကျီသၣ်အိၣ်, လဲၤခး KTLA ကျီချံကျီသၣ်အိၣ်, လဲၤခး BGF ဝဲဒၣ် DKBA ကျီချံကျီသၣ်အိၣ်, မ့မ့ၢ်ခးပယီၤဟီဒီး ဘၣ်ခူၣ်ထူမးကျီချံကျီသၣ်န့ၣ်, ဘၣ်မၤခဲဖ့မးကျီချံကျီသၣ်န့ၣ်, တၢ်ဝဲန့ၣ် ကမျၢၢ်ထံဖိကီၢ်ဖိ ဆိကမိၣ်ဒီးပဲာ်ထံနီၤဖးသု, ဆိကမိၣ်ဒီးပဲာ်ထံနီၤဖးသု, အအံၤလၢဒွဲၣ်လိကီၢ်ဆၣ်န့ၣ် သုလဲၤကွၢ်ဝဲ, ပှၤကဘၣ်လဲၤဖီမ့ၤတဂၤန့ၣ်, ဟံၣ်တဖျၢၣ်န့ၣ်တဂၤ မ့ၢ်တလဲၤဘၣ်န့ၣ် ဘၣ်ဟ့ၣ်စ့တကလီၢ်, ပှၤဟ့ၣ်လၢစ့ကိးဂၤဒဲး မတဂၤမးတဘၣ်သးလဲၤဘၣ်. ပှၤတဲလဲၤဖီမ့ၤနာ်က့အဘျုးမးတအိၣ်ဘၣ်, ပှၤတဒူၣ်န့ၣ်ဆ့ၣ်နီၤအီကသံၣ်ဖဲန့ၣ်လီၤ. ဝံၤလီၤဒ်န့ၣ် သံတဒူၣ်န့ၣ်သံလီၤ. ကသံၣ်တအိၣ် ကသီတအိၣ် ကျိချံတပှဲၤ မတၤဒ်တပှဲၤ, နလဲၤကွၢ်လီၤဝဲသုးဖိဒ်န့ၣ် နသူၣ်ဘၣ်ဒိသးဘၣ်ဒိ, နဆိကမိၣ်ပျးစၢ်ဘၣ်မး, ဟါ, သုတဲလၢလၢ ခဲကဲလဲၣ် နတဒုးတၢ်ဘၣ် တလိၣ်ဒုးတၢ်ဘၣ်, သုဒုးတၢ်နာ်က့တမ့ၢ်အဘျုးအဖှိၣ်ဘၣ်ဆၢကတီၢ်ခဲ အဘၣ်လဲၣ်န့ၣ် ပှၤဟးဒုးန့ၢ်က့ၤစံးဘှါယ့ဟီၣ်ကဝီၤဟီလီၤ. ပှၤဟးဒုးန့ၢ်စံးဘှါယ့ဟီၣ်ကဝီၤဟီလီၤ. ခီဖျိလၢပှၤဟးဒုးန့ၢ်က့ၤစံးဘှါယ့ဟီၣ်ကဝီၤအဃိသတးန့ၣ်, ကမျၢၢ်ထံၣ်ပယီၤသုးမီၤစိရိၤလံ, ကမျၢၢ်ထံၣ်ကဘီယူၤလံ, ကမျၢၢ်ထံၣ်ဝဲဒၣ်တၢ်ဒုးတၢ်ယၤလံ. ဖဲန့ၣ်အယဲၢ်ပူၤန့ၣ် လဲၤမၤန့ၢ်ဟီၣ်ကဝီၤတခါလၢကမျၢၢ်ကက့ၤမၤဘၣ်တမ့ၢ်, ဟးက့ၤကိးလီၤတရူး, ဟးက့ၤကိးလီၤယိၤ, ဟးက့ၤမၤမတၤဒု, လၢကါဖးဒိၣ်ဖဲန့ၣ် လၢမတၤဒုဖဲန့ၣ် ထံကျိထံန့ၣ် ပှၤတအီဘၣ်ထံတအီဘၣ်နိနီတဂၤလၢၤဘၣ်. တဲအဝဲသ့ၣ်တဲလၢပကမၤဂ့ၤထီၣ်ဝဲဒၣ် သူၣ်လီၤသ့ၣ် သူၣ်လီၤဝၣ် သူၣ်လီၤမတၤဒု, တၢ်သူၣ်လီၤသ့ၣ်သူၣ်လီၤဝၣ်ဒုန့ၣ် အဝဲသ့ၣ်န့ၢ်က့လၢထံဂၤကီၢ်ဂၤဧါ, ဘၣ်သူၣ်ပျးဝဲဝဲ, တမ့ၢ်လၢအဝဲသ့ၣ်သးအိၣ်သူၣ်ဝဲဒၣ်တမ့ၢ် profit တအိၣ်ဘၣ်န့ၣ် ပှၤတဒူၣ်န့ၣ်တမၤတၢ်နီတမံၤမံၤဘၣ်သ့ၣ်ညါ, နဝါ, အဝဲန့ၣ်လီၤ. အအံၤ ပဒိၣ်အဲၣ်နၤဒီးကိာ်ပူၤပ့ၤတ့, ပဒိၣ်အဲၣ်နၤဒီးကိာ်ပူၤပ့ၤတ့, ဘၣ်န့ၣ်နီၢ်ဆၢတိၢ်န့ၣ် တဲလၢပှၤလဲၤစၢပၠး ဟဲစၢနီၣ်အဘျီနီၣ် 10 မး, ခီၣ်မ့ၢ်တတိၤအဂၤ 90 ဘၣ်န့ၣ် တုၤလၢအဝဲသ့ၣ်တၢ်ကမၣ်ဘျီဒီး ဟိးထီၣ်နီတဂၤလၢၤဘၣ်ဒ်ဧါ, ကဲထီၣ်ပ့ၣ်တၢ်လၢပျီ, ကဲထီၣ်ဝဲဒၣ်ဟၢသဒါစါ ကဲထီၣ်ထီၣ်ကလဲၤလၢပျီ, အီၣ်ဟီၣ်ခိၣ်အံၣ်ဆါလီၤအီၣ်ဟီၣ်ခိၣ် အဃိန့ၣ် နသုက့ၤဆိကမိၣ်ပျးစၢ်ဝဲသု, တၢ်ဂ့ၢ်တၢ်ကျိၤလၢကမျၢၢ်သ့ၣ်ညါလီၤတံၢ်လီၤဆဲးမးန့ၣ် တပာ်ဖျါလၢတၢ်မ့ၢ်တၢ်တီ, ဖဲအယဲၢ်ပူၤန့ၣ် ဟီၣ်ခိၣ်ဒီဖျၢၣ်သ့ၣ်ညါလံ, ကဲဝဲဒၣ် Karen Information Center မး ပာ်ဖျါထီၣ်မးတဘူၣ်, နသုက့ၤကွၢ်ကဒါက့ၢ်အကၠီတၢ်အိၣ်သးသု သုတၢ်ဂ့ၢ်တခါအံၤဒ်တဝံၤညါ ကွၢ်ဖဲသုကမၤဝံၤလီၤ ဝဲဒၣ်ဖိလၢကီၢ်ချၢ, ကဲလဲၣ်, တနီၤနီၤတဲ, စကဲမုၢ်ဟဲက့ၤယီၢ်လီၤကီၢ် သုကီၢ်သူလ့ၤဘၣ်အၢသံ, ကီၢ်သူလ့ၤတဘ့ၣ်န့ၣ် အတကဆှီထီၣ်ဘၣ်လ့ၤတက့ၤ စကဲမုၢ်တက့ၤယီၢ်လီၤဘၣ် နဝါ ပှၤ နမ့ၢ်ဟဲက့ၤမးနကတိၤလၢ အမုၢ်လၢ်လၢနကတိၤလၢယၤတဂ့ၤ, နကွဲၤထူဝ့ နကၠီၤအဲၣ်နၤမ့ၢ်အိၣ်ပၢတဖဲကီၢ်သူလ့ၤအပူၤန့ၣ် နကီၢ်သူန့ၣ်ကဆှီတန့ၢ်ဘၣ်. ထီဘိန့ၣ် အကဒ့ယကဘၣ်အၢထီၣ် ကဘၣ်အၢထီၣ် ကဘၣ်အၢထီၣ် ကဘၣ်အၢထီၣ်, မတၤမးတလီၤကီက့ၤလၢထံကီၢ်လၢဘၣ်အၢဘၣ်. နဝါ, တိၤန့ၣ်တဲတဂ့ၤ, ပှၤကွဲးနီၣ်ကွဲးဃါပျးပှၤမံၤပှၤတဂၤန့ၣ် အိၣ်လၢအမဲရကၤန့ၣ် ဆီၣ်ထွဲ KTLA ဟးကွဲးထီၣ်တပျးလၢပှၤမံၤ ဟးဟ့ၣ်လီၤပျး KNU ခိၣ်နၢ်တဒူၣ်န့ၣ်, တုၤထီၣ်န့ၣ်လၢဖါတံၢ်လၢနီၣ်ဝ့တဂၤန့ၣ် မ့ၢ်န့ၣ် အဝဲသ့ၣ်ကွဲးထီၣ်လၢန့ၣ် ဆှၢလီၤပျးလဲၣ်လီၢ်ခၢၣ်သးဒံး, အအံၤပှၤတဂၤမ့ၢ်က့ၤလီၤလၢသုးက့ယဲၢ်န့ၣ် ပလီၢ်သုသးအံၤ ဆၢထၢၣ်လၢကၠီၤနဒါ တၢ်မၤတဒူၣ်န့ၣ် တမ့ၢ်တၢ်မၤလၢတၢ်ဃူတၢ်ဖိးအကျဲ, တမ့ၢ်တၢ်မၤလၢ အဝဲဒၣ် မၤလဲၤထီၣ်လဲၤထီတၢ်, တၢ်သူၣ်က့ၣ်တၢ်သးကါတၢ်ဖံးတၢ်မၤ, အန့ၣ်အလီၤပာ်ဒိၣ်ပာ်ထီလဲၣ်လိၤသနီၤသုမၤတၢ်န့ၣ်, မ့မ့ၢ်ယၤန့ၣ် ကွဲးနီၣ်လ့ၤကဘျ့မးတကးဘၣ်, သုလ့ၤကဘျ့သုတလိၣ်ကွဲးလၢၤဘၣ်, မၤလၢ computer န့ၣ်, မၤလၢ computer ပူၤန့ၣ်မး, အဝဲဒၣ် save လၢအဝဲဒၣ် USB ပူၤန့ၣ် မ့ၢ်အါ, ဘၣ်န့ၣ် စက့မခါကလီၤရှဲ, တဲသု အိၣ်ခိးယၤဖဲန့ၣ် နဝါ, ပှၤလၢအသးဟ့အဒူၣ်န့ၣ် သံသဒၣ်ယၤနီတဂၤတဂ့ၤ, အိၣ်ခိးယၤ, နသုကီၢ်သူလ့ၤ တကဆှီထီၣ်ဘၣ်လ့ၤတက့ၤန့ၣ် သုကထံၣ်ဘၣ်ယမဲာ်န့ၣ် မုၢ်လၢ်တက့ၤ နဝါ, လီၤဂာ်မၤလၢပှၤ, အိၣ်န့ၣ်လၢ, အဝဲဒၣ်လၢလၢအံၤ, အိၣ်အိၣ်, သနာ်လိုက်တော့, တဲဘၣ်ဒၣ်, လၢအံၤကဒိကနၣ်သု ယကဒိကနၣ်သု, ပှၤတဒူၣ်အံၤ, အလီၤဘူးအီၤညါ, ယကတဲသု, ပှၤတဂၤမံၤလၢစီၤဖိ, အိၣ်လၢသုးက့လွံၢ်န့ၣ်, အဝဲဒၣ်ကသံၣ်ဝဲၤလီၢ်ခိၣ်, အမါနာ်က့ကဲကသံၣ်ဝဲၤလီၢ်, မၤတၢ်လၢကသံၣ်သရၣ်မုၣ်ယဲလီၤ, အဝၤနာ်က့မၤလၢကသံၣ်သရၣ်ယဲလီၤ, ဝဲန့ၣ်န့ၣ် ဟဲလၢလၢ နီၣ်ဝ့ ကီၢ်သံကျူသံဖံးအီၣ်တမုာ်မၤအီၣ်တမုာ်ဘၣ်, က့ၤလီၤကဲကသံၣ်သရၣ်လူၢ်အဝဲဒၣ်ဟၢ ဘျံးတဝဲန့ၣ်, ဘၣ်န့ၣ်ဟဲတဲအီၤသုးခိၣ်အဲၣ်ခွံအဂ့ၢ်လီၤ, တကးဒံးဘၣ်န့ၣ် ဟဲဆှၢပၠးန့ၣ် ပှၤတၢ်ကလုၢ်န့ၣ်, နသုကဟဲက့ၤလီၤခဲကၢန့ၣ် ကီၢ်သူလ့ၤအပူၤန့ၣ် သုယီၢ်ဟီၣ်ခိၣ်တန့ၢ်ဘၣ် တဲဘၣ်ဝဲဒၣ်, အိၣ်ဟိ ကီၢ်သူလ့ၤအပူၤန့ၣ် ပတပှ့ၤ visa လၢကီၢ်သူလ့ၤဘၣ်, ပမ့ၢ်က့ၤပက့ၤဒၣ်ရၤလၢဝ့ၢ်တကူၣ်လီၤ, တၢ်နသုတမ့ၢ်ဘၣ်ကသူၣ်ထီၣ်ထံသူၣ်ထီၣ်ကီၢ်ဖိ, တၢ်လၢကီၢ်သူလ့ၤန့ၣ်ကီၢ်, သုမ့ၢ်ကိးလီၤသုတၢ်လီၢ်တၢ်ကျဲလၢကီၢ်သူလ့ၤန့ၣ် သုကဘၣ်သူၣ်ထီၣ်ကီၢ်, သုမ့ၢ်တကိးလီၤသုတၢ်လီၢ်တၢ်ကျဲလၢကီၢ်သူလ့ၤဘၣ်န့ၣ် သုတဘၣ်လိၣ်ကိးလၢလၢကီၢ်သူလ့ၤတဂ့ၤ, ဆါကီၢ်သူလ့ၤအမံၤအဃုအီၣ်ပှဲၤစါ, တ တၢ်အိၣ်မူ, မုၢ်လၢ်တဂ့ၤ, ကီၢ်သူလ့ၤအပူၤ ယတၢ်လီၢ်တၢ်ကျဲတအိၣ်ဘၣ်ဆိ, တမ့ၢ်တၢ်ကိၢ်တၢ်ဂီၤလၢယဂီၢ်ဘၣ်. နဝါ, အိၣ်ခိးဘၣ်ကဲ, လ့ဟီ, အိၣ်ယ Facebook လံဝဲဖျၢၣ်, က log off တတးဘိ ဘျဲၣ်စ့ ဘျဲၣ်စ့, လၢညါခါအမါတဲလီၤတၢ်လၢ KIC တၢ်ကစီၣ်ပူၤအိၣ်တဘ့ၣ်န့ၣ်တဧါ, အမါတဲလီၤဝဲဒၣ်လၢ ကလၢဖိခးခးပပှၤ, လၢအဝဲဒၣ်ဟးက့ၤလီၤ ပပှၤဘၣ်ဒိ ပဟးက့ၤလီၤကၠီၤန့ၣ် ကလၢဖိခးခးပှၤ, တၢ်မုၢ်ပှၢ်အိၣ်တဘ့ၣ်န့ၣ်, အဝဲန့ၣ်စီၤဖိဘျဲၣ်စ့အမါ, တၢ်တမံၤဃီတထၢဃီလီၤဒီး, အိၣ်ဃူလိာ်သးဝဲ အိၣ်ဃူလိာ်သးဝဲတဲဘၣ်ဒၣ်, သုတၢ်လီၢ်တၢ်ကျဲတအိၣ်ဘၣ်တဲဘၣ်ဝဲဒၣ်. သုတၢ်လီၢ်တၢ်ကျဲ သုကဟးက့ၤလီၤ သုကဟးက့ၤယီၢ်လီၤကီၢ်သူလ့ၤန့ၣ်, ကီၢ်သူလ့ၤတတူၢ်လိာ်သုဘၣ်. ဟဲတတူၢ်လိာ်ဘၣ်ဆိ, ဝဲဒၣ်ပအိၣ်လၢကီၢ်အမဲရကၤ citizen လံ. နသုကီၢ်ဒုးကနဲၣ်ဘၣ်စံၣ်လဲၤလဲၤလီၤ. တဘၣ်သးက့ၤယီၢ်လီၤက့ၤဘၣ်. လၢကစၢ်ကျီၤကျါန့ၣ်ပှၤအံၤ, ဒီးဟီၣ်ခိၣ်တအိၣ်နီတက့ၢ်က့ၢ်က့ၤဘၣ်. မ့ၢ်ဧါ. ပဟီၣ်ခိၣ်လီၢ်မ့ၢ်အိၣ်တ့ၢ်ပၠး ပဟီၣ်ခိၣ်လီၢ်မ့ၢ်အိၣ်ပာ်, မ့ၢ်ဧါ. ပဟီၣ်ခိၣ်လီၢ်မ့ၢ်အိၣ်ပာ်, ပစံးမ့ၢ်အိၣ်ပာ်, ပကျီၢ်မ့ၢ်အိၣ်ပာ်ဒုး ပကလီၢ်ကီၢ်က့ၤအသး, တၢ်တအိၣ်နီတမံၤမံၤ. ဘၣ်ဒီးကနဲၣ်လၢသုခူၣ်သူထူသူလွဲ, သုကျီသ့ၣ်ကျီဝၣ်, သုကျီပနၢ်ကျီၢ်ပယီၤတဒူၣ်န့ၣ်, လ့ၤတက့ၤလၢလံ, ပကက့ၤမၤမတၤဒ်လဲၣ်. တထူဆါလၢပက့ၤလၢ ပလဲၤလၢပီၣ်လဲၣ်နံၤမးသးလိၤလီၤသးလၢ အဝဲဒၣ်မဲာ်ကျါန့ၣ်, ဒီးပှၤတဂၤအကလုၢ်န့ၣ် ယဃုက့ၤတဘၣ်လၢၤဘၣ်. အဃိသတးန့ၣ် မ့ၢ်ဒၣ်ကက့ၤလီၤယီၢ် နသုကီၢ်သူလ့ၤလဲၣ် ဘၣ်အၢသံ, ဟါ, လၢကစၢ်ကျီၤကျါန့ၣ် မၤနီၣ်ဂၤစကဲမူမံၤန့ၣ်, မၤနီၣ်, မၤနီၣ်, ယကဲကီၢ်အမဲရကၤ citizen လံ, မုၢ်လၢ်ယၤလၢထံသုကီၢ်ဘၣ်အၢသံအပူၤတဂ့ၤ. ယတဲဒၣ်ဝဲအံၤန့ၣ်မ့ၢ် ယသးကညီၤဒံး ပှၤကညီလၢအစံၣ်ဒီးယုၢ်တဒူၣ်န့ၣ်, ယတဲတၢ်ဝဲအံၤန့ၣ် ယသးကညီၤဒံးလၢ ပှၤကညီလၢဘၣ်ကီဘၣ်ခဲတဒူၣ်န့ၣ်, ဒီးတကးဒံးဘၣ်န့ၣ် ယတဲတၢ်ဝဲအံၤန့ၣ် အကဲဘျုးကဲဖှိၣ်လၢယဂီၢ်နီတမံၤမံၤဘၣ်, နဝါ. အကဲဘျုးကဲဖှိၣ်လၢပှၤအါဂၤအဂီၢ်အဃိန့ၣ် ယတဲဂီၤလီၤ, နဝါ. လၢသုလီၢ် သုဆိကမိၣ်လၢ ယလီၢ်ကီၢ်က့ၤညါသုကီၢ်န့ၣ်, တလီၢ်ကီၢ်နီတစဲးဘၣ်. လီၤဆါမဲာ်နီတဂၤတဂ့ၤ. တၢ်အိၣ်မူသကဲးပဝးတဂ့ၤတဝါ, မ့ၢ်ဒၣ်ကက့ၤလၢသုကျါန့ၣ် ဟါ, အိၣ်သုကမၤခူသူၣ်သံ သုကမၤသံခူသူၣ်ပှၤညီ, ဘျီသုကတဲလၢပှၤလီၤတဲာ်သံလၢအဝဲဒၣ် စၢၢ်ပူၤ, ပှၤကလီၤတဲာ်သံလၢ အဝဲသူမွဲကျိပူၤ, အဒုးပူၤ, ပှၤတက့ၤဘၣ်. ပၢ်ဧၢ, ပၢ်ဧၢ, ကစၢ်ဧၢ, ကစၢ်ဧၢန့ၣ် တန့ၢ်ဘၣ်လၢကီၢ်တၢ်စံးပာ်ပူၤဒီး အံၤပှၤတဂၤန့ၣ် စီၤဖိအမံၤလၢဘျဲၣ်စ့ အိၣ်လၢသုးက့လွံၢ်ဟီၣ်ကဝီၤပူၤ, ကဲဝဲဒၣ်ကသံၣ်ဝဲၤဒၢးလီၢ်ခိၣ်, ဘျဲၣ်စ့ ဟဲလၢကီၢ်နီၣ်ဝ့ ကၢၣ်သံကျူသံဖံးအီၣ်တမုာ်မၤအီၣ်တမုာ်ဘၣ်အဃိသတးန့ၣ်, ထီၣ်ဖျိဝဲဒၣ်ကသံၣ်တၢ်မၤလိတကဲးဒီး က့ၤလီၤမၤအီၣ်ဆၣ်လၢထံလီၢ်ကီၢ်ပူၤ, ပှၤကညီလၢအမ့ၢ်ခုန့ၣ်, မ့ၢ်တဂၤကက့ၤလီၤမၤတူၢ်သံတူၢ်ဖှီၣ်ပှၤသးလၢ တၢ်လီၢ်ဝဲန့ၣ်, ဒီးပှၤမၤပှၤအိၣ်လၢထံချၢကီၢ်ချၢပှၤကအိၣ်မုာ်ဒံးအသးနီၤ, အဃိသတးန့ၣ် အဃိသတးန့ၣ် အဝဲဒၣ် ခဲခဲအံၤတဲဝဲဒၣ်ကွၢ်လဲၣ်လဲၣ် ကွၢ်လဲၣ်လဲၣ်. ပှၤလၢကိးထီၣ်, ပၢ်ဧၢ, ပၢ်ဧၢ, ကစၢ်ဧၢ, ကစၢ်ဧၢန့ၣ် တန့ၢ်လီၤဘၣ်လၢကီၢ်တၢ်စံးပာ်ပူၤဒီဒူၣ်, အဃိသတးန့ၣ် ပှၤလၢကိးထီၣ်ကီၢ်သူလ့ၤ, ကီၢ်သူလ့ၤ, ကီၢ်သူလ့ၤန့ၣ် ခဲကနံၣ်န့ၣ် တန့ၢ်ဘၣ်လၢကီၢ်သူလ့ၤပူၤဘၣ်န့ၣ်, လီၤဘၣ်ယိၣ်ဆၣ်က့ၤ ဒီးနကီၢ်သူလ့ၤန့ၣ် ဘၣ်သးက့ၤနုာ်လီၤညါ, နဘၣ်လိၣ်ဘၣ်ယွၤလီၤဂီၤနီတမံၤမံၤဘၣ်, နဟူ, သုကီၢ်သူလ့ၤဘၣ်အၢသံန့ၣ်, မရၤမးတလီၤကီက့ၤဝဲနၢၤဘၣ်, ကဲသိးဒီးသုတၢ်ပာ်ပာ်သူၣ်ပာ်သး သုတၢ်သကဲးပဝးတမီၢ်န့ၣ်မး, ပှၤက့ၤယီၢ်လီၤကီၢ်သူလ့ၤန့ၣ် နတဘၣ်လိာ်မုၢ်လၢ်တဂ့ၤ နဝဲ ကဲသိးဒီးနတဲကီၢ်စံးပၢကၢၢ်ဟၢ ပှၤကိးကစၢ်ယွၤကစၢ်လဲၤတုၤလၢကီၢ်စံးဘၣ် ပှၤကညီအတၢ်အိၣ်မူသကဲးပဝးဝဲခရံာ်ဖိယဲသိးသုတဒူၣ်န့ၣ်, အအံၤန့ၣ် ထီၣ်ကၠိဖျိသးတဆးဘၣ်. ထီၣ်ကၠိဖျိလီၤနာ်က့ တၢ်ဆိကမိၣ်မ့ၢ်အိၣ်တတုၤဖဲလီၤဘျီဒီး နခိၣ်နချုးတမျၢ်န့ၣ်ဘၣ်. အဃိသတးန့ၣ် နပှၤသံဝဲဒၣ်တဒုဝံၤတဒု တဒုဝံၤတဒုန့ၣ် လၢတၢ်ဂ့ၢ်မနုၤလီၤ သုသူၣ်က့ၣ်သုသးကါ, တၢ်လၢပှၤကညီန့ၣ် နကူၣ်ဘၣ်ညီန့ၣ် ဘၣ်ကဒါန့ၣ်ကစၢ် ဟဲထီၣ်တဘျီန့ၣ် ခီၣ်တိာ်ခွံဂၤဘၣ်လံ. ဘျီဒ်န့ၣ်မး မ့ၢ်ပဒိၣ်အဲၣ်နၤလုၢ်အီၣ်န့ၢ်သုဖိသုမါန့ၣ် ဒ်ဂၤလၢပမ့ၢ်ဃူမ့ၢ်ဖိးဒီး ပမၤတၢ်သ့လီၤ. တလိၣ်ပှၤမၤစံးဘှါအံၤ ပှၤအဲၣ်ဒိးမၤဒီးပှၤမၤသ့. အခါဘၣ်န့ၣ် ဒ်ဂၤလၢ နသုမၤစံးဘှါယဲ သုမၤလၢမတၤအဂီၢ်လီၤဧါ. သုမၤစံးဘှါယဲ သုမၤန့ၢ်ဝဲလၢ ပှၤလံၣ်အဂီၢ်လီၤ, ကံၢ်ကါဆိအဂီၢ်လီၤ. တဂၤတဂၤအိၣ်လၢမါဖိသၣ်ကိးဂၤ, မ့ၢ်တဲအီၤန့ၣ် လုၢ်အီၣ်သုးမုၢ်သံၣ်ဘိတန့ၢ်ဘၣ်. ပှၤဘၣ်အီၣ်ဘၣ်သးအီၣ်မ့ၤတိၢ်, ဘၣ်သးအီၣ်မတၤဒ် coffee တအိၣ်ဘၣ်, မီၤတအိၣ်ဘၣ်. မ့မ့ၢ်လၢသုမါဖိသၣ်တဂၤတဂၤဟီဒုး ပှ့ၤဒိးနမးဒံး coffee ဒံး, ပှ့ၤဒိးနမးဒံးမီၤဒံး, နသုလုၢ်အီၣ်န့ၣ်မ့ၢ်ဟါ. မၤအီၣ်စံးဘှါယဲ မၤအီၣ်စံးဘှါယဲ တမ့ၢ်မၤလၢကမျၢၢ်အဂီၢ်, တမ့ၢ်မၤလၢသုးမုၢ်သံၣ်ဘိအဂီၢ်, သုမၤလၢသုကစၢ်ဟၢဖၢဆၣ်ဒီးပှၤလံၣ်အဂီၢ်န့ၣ်, အဃိသတးန့ၣ် ကမျၢၢ်တဲ, အဃိန့ၣ်ပှၤဝ့ၤဖးသု, ပှၤဂၤလၢမါဖိသၣ်အိၣ်ကိးဂၤ, သုမ့ၢ်လီၤကီဝဲၢ်တၢ်တဘၣ်ဘၣ်န့ၣ် ကဲခိၣ်ကဲနၢ်တဂ့ၤ, ထံၣ်နီၤန့ၣ်ဝဲၢ်တၢ်ဘၣ်လံ, အတဘၣ်ယၤန့ၣ် ဘၣ်န့ၣ်မ့ၢ်ကဲထီၣ် ဘၣ်တစဲးဘျီန့ၣ် ပှၤလံၣ်ဃၣ်လီၤကဲထီၣ်, မ့ၢ်ကဲထီၣ်သုးခိၣ်တစဲး ကဲထီၣ်ပှၤလံၣ်ဃၣ်လီၤ. အဃိန့ၣ်လီၤပှၤတဲ, လၢနသုကဲပှၤလံၣ်ဃၣ်အါတလၢအဃိသတးန့ၣ်, သုကီၢ်ကီၢ်သူလ့ၤလၢအကစဲကဆှီန့ၣ်, အဘၣ်ဆိၣ်ဂ့ၤလၢၤဘၣ်, ဘၣ်ဆိၣ်အၢက့ၤလၢပှၤသူၣ်က့သးပှၢ်, လၢတူၢ်ဘၣ်ခီၣ်ဘၣ်တၢ်, ဒီးပှၤကညီလၢဟ့ၣ်လီၤပာ်သးသမူဒ်သိးဒီးမၤထူရၤသ့ၣ်တဖၣ်န့ၣ်, က့ၤဆၢသံဆၢပှၢ်ကဒါသု, ဆၢဖှီၣ်ဆၢယာ်ကဒါန့ၣ်သု နဝါ စံးဘှါယဲန့ၣ်မၤ, မၤတဂ့ၤပှၤတတဲနီတဂၤဘၣ်. ပဘၣ်ဒုးပယီၤဘၣ်မၤမနုၤဒ်တၢ်လၢဘူၣ်လၢစ့ပသ့ၣ်ညါ, ပမ့ၢ်ထံၣ်လၢပှၤသုးဖိ ဝံၤဘၣ်ထၢဝံချၢတဂၤတဖျၢၣ်, ဒုးဘၣ်ခီၣ်ဖံးဂ့ၤဂ့ၤ, နီၢ်ကိးဂၤဒဲး, တဂၤဖိတစိၢ်ဖိန့ၣ်, လၢသုကစၢ်ခီဒ်န့ၣ်, အဝဲဒၣ်မၤထဲသိးတုၤသိးဒီးကမျၢၢ်န့ၣ် မတၤကတဲသုလဲၣ်ဟါ, ဝဲအံၤခီဒ်န့ၣ်, ကဲထီၣ်သုးခိၣ်သုးဒ့ခိၣ်, ကဲထီၣ်ပှၤလံၣ်ဃၣ်, ကဲထီၣ်ဟၢသုးရ့ၣ်ခိၣ် ကဲထီၣ်ပှၤလံၣ်ဃၣ်, ဝဲကဲထီၣ်မတၤဒ်လဲၣ် တအဲၣ်ဒိးန့ၣ်မၤဟံးန့ၢ်န့ၣ် စ့အကလီၢ်လၢအကယၤ, စံးဘှါယဲဝဲန့ၣ် မ့မ့ၢ်ထံလီၢ်ကီၢ်ပူၤစံးဘှါယဲ, ကမျၢၢ်တၢ်ထူးတၢ်တီၤန့ၣ် ကဘၣ်လဲၤလၢကမျၢၢ်, ကဘၣ်လဲၤလၢထံကီၢ်တၢ်ကဲဘျုးကဲဖှိၣ်, ဝဲတလဲၤလၢထံကီၢ်တၢ်ကဲဘျုးကဲဖှိၣ်, လဲၤလၢပှၤလံၣ်ဃၣ်ကဲဘျုးကဲဖှိၣ်, အတမ့ၢ်ဧါ, ဟါကၠီၤဘျဲၣ်စ့ အအံၤတၢ်တဂၤအံၤ လၢညါခါယတဲ, ယတဲတၢ်ကစီၣ်သီခါန့ၣ် ဟဲတဲယၤသုးခိၣ်အဲၣ်ခွံန့ၣ်မး, နသ့ၣ်ညါသုးခိၣ်အဲၣ်ခွံဂ့ၢ်ထဲလဲၣ်ဟါ, သုးခိၣ်အဲၣ်ခွံလဲၤမၤဘၣ်နမိၢ်ဧါ, ဟါ, ကွၢ်သုးခိၣ်အဲၣ်ခွံညါတမုာ်ဘၣ်ဖးဆါ ပှၤကညီလၢကွၢ်သုးခိၣ်အဲၣ်ခွံတမုာ်ဘၣ်န့ၣ် ဆိကမိၣ်သုးခိၣ်အဲၣ်ခွံကဘၣ်ကလဲၤမၤဘၣ် အမိၢ်အဖိမုၣ်အတဂၤဂၤဆိကမိၣ်, ပှၤမ့ၢ်လဲၤတဲသုးခိၣ်အဲၣ်ခွံန့ၣ် အလဲၤကလဲၤကဲတမျၢ်, ကဲတမျၢ်လီၤ ကဲအီၤလၢတၢ်ဂ့ၢ်မနုၤလဲၣ် တကျၢၤသံဘၣ်, နဝါ, တၢ်ဃုသ့ၣ်ညါတအိၣ်ဘၣ် ထီၣ်ကၠိခိၣ်နူာ်, တၢ်တိၢ်နီၣ်တမံၤဘၣ် ခိၣ်သၣ်ဃံဒိၣ်ဒိၣ်ကလီ, တၢ်ဘျုးတၢ်ဖှိၣ်တအိၣ်ဘၣ် တၢ်နးသံ တၢ်အီပီသံ တၢ်ပျုၢ်တၢ်ကွီၤ တၢ်တလၢတၢ်တပှဲၤ တၢ်တနၢကျိၤ တၢ်ဟးလၢကျဲကပၤ တုၤဆူပတၢ်မၤနၢၤန့ၣ် ပှၤအဲၣ်ဒိးမၤမနုၤလဲၣ်မၤသ့ကိးဂၤဒဲးလီၤ. အံၤပှၤမၤတစဲးသုတဲတမံၤ ပှၤမၤတစဲးသုထံၣ်တမံၤ, သုသ့သုဘၣ်ဝဲ, ပသ့ပဘၣ်ဝဲ, ဝဲဒၣ်ပသ့ၣ်ညါတၢ်, တၢ်လၢပကဲထီၣ်ပှၤကညီန့ၣ် ပသ့ၣ်ညါတၢ် ဘၣ်မတၤဒ်အဃိသတးလၢပဘၣ်သ့ၣ်ညါတၢ်လဲၣ်. စးထီၣ်လၢပှၤထိ NCA ဖုဘိမၠးတအိၣ်လၢၤဘၣ်, စးထီၣ်လၢမူထူစ့ဖိထီၣ်ကီၢ်ခိၣ်, ကီၢ်ခိၣ်တဲတဘူၣ်ဘၣ်, တၢ်ခိၣ်နူာ်တအိၣ်နီတမံၤ, ဂုာ်န့ၢ်တၢ်လီၢ်တၢ်လၤန့ၣ် မတၤဒ်အလဲၤထီၣ်လဲၤထီလၢသုကညီကီၢ်ပူၤလဲၣ်. အိၣ်ဝဲဒၣ်ဃဲသဲယိာ်လဲၤထီၣ်လဲၤထီ, casino လဲၤထီၣ်လဲၤထီ, ကသံၣ်မူၤဘှီးလဲၤထီၣ်လဲၤထီ, တၢ်လၢအလဲၤထီၣ်လဲၤထီလၢတၢ်ကူၣ်ဘၣ်ကူၣ်သ့တကပၤလၢသုထံလီၢ်ကီၢ်ပူၤန့ၣ် မတၤဒ်လဲၣ်ဟါ. ပှၤလဲၤနီၣ်ကါ, မ့ၢ်အိၣ်ဒၣ်န့ၣ် ဃ့ကါကျဲကိး, လဲၤတကၢဂ့ၤ, လဲၤခံကၢဂ့ၤ, ဂ့ၤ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 မးဂ့ၤ, အကါကျဲအီၤဒ်ပဘၣ်တွံၢ်ဘၣ်, ပှၤဘၣ်ဆီၣ်ဘၣ်လၢကါတရူၢ်န့ၣ် ဝဲဒၣ်ကဲသိးဒီးပှၤန့ၣ် ကွၢ်ပမဲာ်မ့ၢ်ထံ, ကွၢ်ပမဲာ်မ့ၢ်ထံ, ကွၢ်မ့ၢ်ထံမဲာ်သးတဘ့ၣ်, ပကဲသိးဒီးပှၤန့ၣ် ပဟ့ၣ်လီၤကါအခိ, ပဟ့ၣ်လီၤထဲအခိ, ပစကဲးခိ, မတၤဒုခိ, ကယဲၢ်မ့ၢ်ပတၢ်အီၣ်န့ၣ် ပဟ့ၣ်လီၤအခိ, ပတဘၣ်လိၣ်နီၣ်ကါလၢလၢ ဒူဒူဒူလီၤဒီး တၢ်မ့ၢ်စူၤခါန့ၣ် ဆီၣ်လဲလိာ်ဘၣ်. အဃိန့ၣ် ပတဘၣ်လိၣ်ဟဲဒီးကါန့ၣ်မး, တတးဖိနကါဘ့ဟးဂီၤဘၣ်. လၢနသုန့ၣ် သုဃ့တပှၢ်တၢ်ခိတၢ်သွဲ, တၢ်စူၤခါဘၣ်ယိၤထီၣ်ကါလၢပျံၤ, တၢ်စူၤခါဘၣ်ဆီထီၣ်ကါလၢပျံၤ, မတၤဒ်လဲၣ်. သုဟံးတၢ်ခိတၢ်သွဲ တမ့ၢ်သုမၤဂ့ၤထီၣ်တၢ်နီတမံၤ, တမၤဂ့ၤထီၣ်ကါကျဲဘၣ်, တမၤဂ့ၤထီၣ်သဝီဘၣ်, တမၤဂ့ၤထီၣ်ကၠိဘၣ်, တမၤဂ့ၤထီၣ်တၢ်ကူၣ်ဘၣ်ကူၣ်သ့ဘၣ်. တၢ်န့ၣ်တၢ်ကိးဒၣ်စံးဘှါယဲလၢပှၤကလုာ်အဂီၢ် နကွၢ်ပၠးစၢ်ကွၢ်ဆံမး စးထီၣ်လၢလၢအဝဲသ့ၣ် ဟးဘူးထူစ့ဖိထီၣ်ဝဲဒၣ် ကီၢ်ခိၣ်တထံၣ်န့ၣ်, ကယဲၢ်မ့ၢ်ခိၣ်နၢ်န့ၣ် စးလၢသုးဒ့ခိၣ်လၢကျဲစံးဘှါယဲ လံၣ်အီၣ်တၢ်လီအီၣ်တၢ် အီၣ်တူၢ်အီၣ်ကလိ ယူၢ်တံၢ်သးဒီလီၤတၢ်တဒူၣ်န့ၣ်သ့န့ၣ်, အိၣ်ကနဲၣ်ဟံး အိၣ်ကနဲၣ်ဃီ အိၣ်ကနဲၣ်ကါ အိၣ်လၢကနဲၣ်မတၤဒု, ကယဲၢ်မ့ၢ် တၢ်လၢပှၤယိၤကီၢ်ဖိဒၣ်လဲာ်တအိၣ်ဘၣ်န့ၣ် အဝဲသ့ၣ်တၢ်အိၣ်အါန့ၢ်မးဝဲညီဒံး အတၢ်န့ၣ် က့တဒူၣ်န့ၣ်လဲၤန့ၢ်ပလီၢ်, လၢယၤဖဲတၢ်အိၣ်နီတမံၤ, တၢ်က့ၤအိၣ်ဒ်န့ၣ်ဆဲးဆ့, အိၣ်ဒၣ်ကမျၢၢ်မုၣ်ကမဲဖိဃဲတဒူၣ်န့ၣ် အတၢ်ဖိတၢ်လံၤလၢသုအီၣ်တူၢ်အီၣ်ကလီလီၤ သုတဆိကမိၣ်တၢ်ဘၣ်န့ၣ်, မ့ၢ်ဧါ, မၤခိၣ်စံးဘှါယဲန့ၣ်, ဘၣ်န့ၣ် စကဲမုၢ်န့ၣ် တဟဲက့ၤယီၢ်လီၤဘၣ်ကီၢ်သုဘျီကိးတဂ့ၤ, ယဟဲအိၣ်ကီၢ်ချၢ 18 နံၣ်, ယတတဲတၢ်ကစီၣ်ဘၣ်, ယတကီၢ်ကးက့ၤနီတဘျီဘျီဘၣ်, တုၤလၢခဲအံၤမး တဘၣ်သးက့ၤလဲလိာ်, ယချီယခံပူၤထူၣ်ထုးဒ်တမ့ၢ်လၢၤဘၣ်နီၤ. ထံဒီဒူၣ်လံ, ရံတဂၤကးလီၤဘၣ်, တၢ်ဘျီအါ, သုဝဲဒၣ်န့ၣ်သ့ၣ်, သုအါပ့ၤတၢ်န့ၣ် သုဘၣ်ကွၢ်ကလီၤ. ဘၣ်အါပ့ၤကီၤလၤဖိလီၤဝဲဒၣ်ပှၤန့ၣ်, ပအါပ့ၤကီၤလၤဖိ, တၢ်ဝဲဒၣ်ပမဲာ်သၣ်လီၤဂာ်တမျၢ်, ပအဲၣ်တၢ်မ့ၢ်တၢ်တီ, ပဘၣ်အါပ့ၤပှၤတၢ်မ့ၢ်တၢ်တီလီၤ. ပတအါပ့ၤပှၤကညီလၢလၢ ဟံးစိဟံးကမီၤ, အီၣ်တူၢ်အီၣ်ကလိတၢ်, ဒိၣ်ကျိၣ်ဒိၣ်စ့, ဘျီတပီၤကျံၣ်တပီၤကျိတနၢကျိၤဘၣ်တဒူၣ်န့ၣ်ဒုး sorry လီၤ. ကဲသိးဒီးကီၤလၤဖိန့ၣ် ပှၤအါပ့ၤအီၤတဒူၣ်အံၤန့ၣ် တမ့ၢ်ပှၤကညီလၢဟဲလၢသုးက့တၢဘၣ်, ဟဲလၢသုးက့ယဲၢ်ဘၣ်, ဟဲလၢသုးက့မတၤဒံးဘၣ်. ပှၤအါပ့ၤကီၤလၤဖိန့ၣ် အါလၢလၢဟဲဝဲဒၣ်လၢသုးက့လွံၢ်လီၤ. နဲနၤမးနမ့ၢ်တမ့ၢ်နီၢ်ဆိပှၤသုးက့လွံၢ်ဖိဘၣ် လီၤတိာ်သံ, နဝါ ကၠီၤဘျဲၣ်စ့, လီၤတိာ်သံကၠီၤဘျဲၣ်စ့, နဟဲန့ၢ်နမါလၢလၢပှၤ, အဝဲဒၣ်ဟၢပှၤသုးက့လွံၢ်အီၤလီၤ. သုးဖိသုးမါတဒူၣ်န့ၣ် ဆွေမျိုးအိၣ်ထီၣ်လၢသုးက့လွံၢ် ခိၣ်နၢ်တဂၤတစဲးတမှဲၤအဃိသတးန့ၣ် သုဟးကွၢ်ဝဲညီတမုာ်ဘၣ်. သုတၢ်ပဲာ်ထံနီၤဖးမ့ၢ်အိၣ်န့ၣ် တလိၣ်လၢသုးဖိသုးမါအဆွေမျိုးကဲခိၣ်နၢ်မး သုဘၣ်တဲတၢ်ယဲၢ်ဘၣ်. သုသးတဆးဘၣ်တီတီလီၤ. သုသးနးနမးန့ၣ် ထွံၣ်ဒံး, ထွံၣ်န့ၣ် ကွၢ်ဝဲအ့ၣ်အီၣ်ဝဲအ့ၣ်မးန့ၣ် အသ့ၣ်ညါတၢ်ဒံးနဝါ. သုတဲတုၤလၢခွံအိၣ်နီတဘျီ သုတသ့ၣ်ညါခွံ, လၢနၤန့ၣ် နသ့ၣ်ညါခွံဂ့ၤဖဲလဲၣ်. နဒ့ပီၤန့ၣ် မ့တမ့ၢ်နီၢ်ဆိသုးက့လွံၢ်ဘၣ်. နဝါ နဒ့ပီၤန့ၣ် မ့တမ့ၢ်သုးက့လွံၢ်ဘၣ်. ဟဲမၤဘၣ်တၢ်လံၣ်တဘ့ၣ်လၢသုးက့လွံၢ်န့ၣ် စံၣ်အီၤ နထံၣ်လိာ်သးလၢ နကဲထီၣ်ပှၤသုးက့လွံၢ်လံနီၤ. နဒိၣ်တၢ်ပိာ်ခွါလၢနတမီၣ်န့ၣ် လၢနတဲတၢ်လီၤကိၢ်တံၢ်သံ မ့ၢ်ထံၣ်နၤလၢ မဲာ်သကိးမဲာ်တဲနၤ ကဒဲတံၢ်နၤခံထံၣ်သၢထံၣ်နီၤ, နအိၣ်ကမုာ်တစဲးဖိ. သုဆၢမုၢ်လၢ သုကီၢ်သးလၢကီၢ်သူလ့ၤနာ်က့ သုကယီၢ်လီၤကီၢ် နဲနပှ့ၤကီၢ်သူလ့ၤဖဲလဲၣ်ဧါ, နပှ့ၤကီၢ်သူလ့ၤဖဲလဲၣ်. အအံၤလၢကီၢ်သူလ့ၤတကပၤ နဟံးအိၣ်ပှဲၤဖျၢၣ်လဲၣ်, အိၣ်နီတဖျၢၣ်ဘၣ်, နဟံးအိၣ်လၢယိၤကီၢ်ပူၤလီၤနီၤ ထွံၣ်ဘျီၣ်မ့ၢ် အယၤ Facebook တၢ်တဖျၢၣ်အံၤစီၤဖိ, အမံၤနီၢ်ကီၢ်န့ၣ်လၢဘျဲၣ်စ့, ဟးကယဲၢ်မ့ၢ်အမဲာ်ထံဝဲ ဆီၣ်ထွဲကီၢ်သူလ့ၤအသုးမုၢ်ဒိၣ်န့ၣ် ဟးမဲာ်စ့ဝဲညီ, ဟးတဲအီၣ်ကီၤလၤဖိဂ့ၤ, ဟဲတဲအီၣ်ကီၤလၤဖိဂ့ၤ ဘျဲၣ်လံလၢဆိအံၤ, ယဘျီးဂ့ၤဃီ, တၢ်တရူးတၢ်တသီၣ်ဘၣ်အဃိန့ၣ် အိၣ်ဒီးကၠီၤလွဲထူတဂၤဒံး အိၣ်လၢဟၢ, ကၠီၤလွဲထူတဂၤဒံး, အအိၣ်လၢလၢဟၢ, နီၣ်ဝ့န့ၣ်, ဟဲဆၢန့ၢ်အတၢ်ကလုၢ်သူၣ်ဂဲၤဖးကူပၠး, ယမၢဟဲလၢကၠိဘျီဒုး ဘျီးဘၣ်ဒံး ထွံၣ်ဘျီၣ်မ့ၢ် အဝဲန့ၣ်လီၤန့ၣ်, နသုတၢ်အိၣ်မူလၢသုးက့လွံၢ်ဟီၣ်ကဝီၤအပူၤန့ၣ်, နသုလဲၤတဲထွံၣ်မးန့ၣ် ထွံၣ်တကွၢ်သုမဲာ်ဘၣ်. ဘၣ်သ့ၣ်ထွံၣ်လၢသုဘုၣ်လီၤကိးနံၤဒဲးမးန့ၣ် ကွၢ်နီၣ်သုတဘၣ်ဘၣ်. အဘၣ်လဲၣ် သုမဲာ်သၣ်နးန့ၢ်ထွံၣ်ဒဲးအဃိန့ၣ် အအံၤန့ၣ် တနံၤညါအံၤ ထွံၣ်မိၢ်နီၢ်ဆဲၣ်တိၢ်တဲလီၤဒီးဝဲဒၣ်ယဲလဲၣ်, အဝဲဟ သုးခိၣ်အဲၣ်ခွံမၤသကိးလၢပယီၤ ပယီၤတဂၤန့ၣ် အမံၤလၢ ည့သ့, ည့သ့မၢလီၤအဃိန့ၣ် သုးခိၣ်အဲၣ်ခွံဘၣ်ခးကဒါသုးရ့ၣ် 10, နည့သူ နည့သ့ဖဲန့ၣ်ကတဲ, တၢ်လၢအဲၣ်ခွံန့ၣ် မၤသကိးလၢပယီၤ တမၤသကိးလၢပယီၤ ကမျၢၢ်ထံဖိကီၢ်ဖိသ့ၣ်ညါခဲလၢာ်လီၤ. တဲပၠးနီၢ်ဆိလၢသုးခိၣ်အဲၣ်ဖိ သုးခိၣ် သုးခိၣ်အဲၣ်ဖိဧါ သုးခိၣ်ဖိအဲၣ်ဧါ က့ၤလ့ဝ့ဘၣ်ဒဲး ထွံၣ်ဘျီၣ်မဲာ် မတဂၤမးတက့ၤလ့ဝ့ဘၣ် လၢညါခါနတဲမၢပိာ်မဲတဂၤန့ၣ် အသူမဲဧါ နတဲသူမဲတဂၤန့ၣ် ကဲန့ၣ်ကဲန့ၣ်တဂ့ၤတဝါဘၣ် ခဲခဲအံၤသူမဲဂ့ၤအီၤဒီးလံ မ့ၢ်သူမဲမၤဘၣ်နခံန့ၣ် ကဲသိးဒီးမါမိၢ်နီၢ်ဆၢတိသ့ၣ်န့ၣ် ပှၤမ့ၢ်မၤဝဲသ့ၣ်ခံန့ၣ် ပှၤဂ့ၤလီၤ. ပှၤမ့ၢ်တမၤလၢအဝဲသ့ၣ်ခံဘၣ်န့ၣ် ပှၤတဂ့ၤလၢၤဘၣ်. ပှၤတဒူၣ်န့ၣ် အဝဲဒၣ်အဲၣ်ဒိးခံဘျိၣ်ဘျ့, ပှၤကညီလၢခံဘျိၣ်ဘျ့မုာ်တဒူၣ်န့ၣ်, ကဲသိးနီၢ်ဆၢတိဟီဒ်န့ၣ် အဝၤဃိးဂၤန့ၣ် အတၢ်ပာ်တ့ၢ်ဆိအီၤကိးဂၤဒဲး ကဘၣ်မ့ၢ်လံၣ်တဘ့ၣ်န့ၣ် လံၣ်တလံၤဘၣ်ကိးဝဲဒၣ်. တဲဘၣ်ဝဲဒၣ် ပဝဲဒၣ်ပှၤန့ၣ် ပကဲပိာ်မုၣ်လၢအဂ့ၤ, အဃိသတးန့ၣ် ပဝၤန့ၣ် အဲၣ်ဘၢပှၤကိးဂၤဒဲးလၢ ပတအဲၣ်ဘၢဆိအီၤနီတဂၤဘၣ်. ပှၤပိာ်ခွါကိးဂၤတုၤလၢအဲၣ်လၢနၤ ပာ်တ့ၢ်ဆိနၤကိးဂၤဒဲးန့ၣ်, နကဲပှၤတဂၤန့ၣ် ဖးဖးနး, မ့ၢ်တနာ်ဘၣ်မ့ၢ် နကဘၣ်သ့ၣ်ညါနလံၣ်န့ၣ်အိၣ်လၢတလံၤလီၤ. တၢ်လၢလံၣ်တလံၤမ့ၢ် ပှၤမၤဘျဲဒ်တဘျဲဒံးဘၣ် ပှၤမၤဘျဲဒ်တဘျဲဒံးဘၣ် အဃိန့ၣ်ဘၣ်စံၣ်ဖျိး အဝဲန့ၣ်န့ၣ် နီၢ်ဆၢတိအတၢ်အိၣ်မူ, လၢညါခါက့ၤပာ်တၢ်အဲၣ်တီလၢသုးခိၣ်အဲၣ်ခွံအပှၤ, က့ၤလီၤလၢသုးခိၣ်အဲၣ်ခွံဆဲးဃံသး, သုးခိၣ်အဲၣ်ခွံအပှၤတဂၤန့ၣ် ဟံးဝဲအမါလၢသီ, ဘျီဒုဒီးဟးက့ၤထီၣ်သူၣ်ဂဲၤဖးကူလၢ Netherlands, က့ၤလီၤဘျီဒီး ဟးမၤဝဲဝၤဖဲ Norway သၢဂၤဒီးလၢ အဝဲဒၣ်ဟၢ Netherlands ခံဂၤဒီး ဖဲန့ၣ်ပှဲၤထီၣ်ဃုဂၤနွံဂၤလံ, လၢကၠီၤဖှ့လဲဂၤဃိးဂၤ နသုက့ၤမၤတၢ်ပၢၢ်ဆၢ တမ့ၢ်သုက့ၤမၤတၢ်ပၢၢ်ဆၢ သုက့ၤမၤဘျိၣ်ဘျ့သုခံ, သုခံမ့ၢ်ဘျိၣ်ဘျ့မး သုမၤတၢ်ပၢၢ်ဆၢမုာ်, နကွၢ်စၢ်ကွၢ်က့ၤမၤတၢ်ပၢၢ်ဆၢပှဲၤဂၤလဲၣ် က့ၤမၤဘျိၣ်ဘျ့ချံခံလဲၤလဲၤလီၤ. တမ့ၢ်လၢပတဲဘၣ် ကိးဂၤဒဲးတစဲး ကွၢ်ဘၣ်ဒီးမ့ၢ်မၤဝဲသ့ၣ်န့ၣ် အဝဲပှၤတဖုန့ၣ်ဂ့ၤလီၤ. လၢခံန့ၣ် ယသုမ့ၢ်အဲၣ်ဒိးလၢပှၤပိာ်မုၣ်လၢတဲဒၣ်သ့တဲဒၣ်ဘၣ်, ဒီးအဝဲဒၣ်တမဲာ်ဆှးဘၣ် မ့ၢ်ဝဲဘၣ်တၢ်ဘၣ်လီၤတဒူၣ်န့ၣ်န့ၣ်ယါ, မၤအခံမ့ၢ်ဆူၣ်, သုမၤအခံမ့ၢ်ဆူၣ်န့ၣ်ယါ, တဲန့ၢ်သုတၢ်အ့စ့လီၤ. ကဲသိးကၠီၤဖှ့ ကၠီၤဖှ့လဲၤအီၤဒုး မၤဝဲဒၣ်တမုာ်လၢၤဝဲလဲၣ် အဘၣ်လီၤ. အကၠီဖါလါထီၣ်ဒီးသံလံ, ကအီၣ်ဘၣ်က့ၤတအိၣ်လၢ ဖဲသုးက့လွံၢ်န့ၣ် တမ့ၢ်အဆွေမျိုးနီတဂၤလၢၤဘၣ်. အမ့ၢ်စဲးဟံးနီၢ်ဆဲးတိနာ်က့, အသီဝဲနာ်က့ တမ့ၢ်အသီဝံၤလၢၤဘၣ်. အဃိန့ၣ် စံၣ်ဖျိးဒီးနထံၣ်ဧါ, လၢအခါထံၣ်န့ၣ်ကလဲၣ်, ဒ်ဒၣ်သးဝံၣ်ဒီးဆဲးသး မရၤကဟံးနၤလဲၣ်. ပှၤကညီတဖျိကၠိနီတီၤဘၣ်ဆိ, နဒိၣ်တၢ်ပိာ်မုၣ်နအိၣ်သၢလဲၣ်မး, ဘၣ်ဒီးနပိာ်တဂ့ၤနပၢ်တဂ့ၤ နဟူထီၣ်န ကွၢ်တဘူၣ်အတဲတသ့လၢၤဘၣ်. အဃိသတးန့ၣ် ကၠီၤဖှ့လဲန့ၣ် အမါပှဲၤဂၤလဲၣ် အဒိၣ်တၢ်ဂ့ၤကိးဂၤဒဲးလီၤ. တၢ်လၢကၠီၤဖှ့လဲန့ၣ် တၢ်လၢကၠီၤဖှ့လဲန့ၣ် အဒိၣ်တၢ်ပိာ်ခွါ အတီၢ်ဘၣ်အပိၢ်ဘၣ်, အလဲၤဟံးလၢနီၢ်ဆဲးတိန့ၣ်မး နစးစၢ်နီၢ်ဆဲးတိန့ၣ် အဟံးဘၣ်ကၠီၤဖှ့လဲအဖိ ဒီတဂၤန့ၣ်, အတဲဘၣ်တၢ်လၢကၠီၤဖှ့လဲအမိၢ်တဘျီဘျီဧါ, အပၢ်တဘျီဘျီဧါ, ပှၤကွၢ်အမုာ်ဧါ, ကဲထီၣ်ပှၤဒဲမုၣ်ဒီတဂၤ ကွၢ်ဘၣ်လၢအဖိဒီတဂၤ, ပမံၤပှၢ်တဲလၢပှၤနီတဘျီန့ၣ် ပှၤတဂၤပမံၤပှၢ်ဆိကမိၣ်ပှၤဒ်လဲၣ်သနီၣ်, ယၤန့ၣ်ဃဲသဲမုၣ်ထီၣ်ဝဲနီၢ်ဟိထဲထီၣ်ဝဲ, အိၣ်ဒီးလုၢ်အပှ့ၤ, အတပီစါဘၣ် ဘၣ်မတၤဒ်အဃိသတးလဲၣ်, ပှၤဟဲမၤပှဲၤဂၤမၤမုာ်ကိးဂၤအိၣ်လၢအပှ့ၤ, နီၢ်စံၣ်လံန့ၣ်ပှၤတစံၣ်ဘၣ်, လၢနၤန့ၣ်နီၢ်ဆဲးတိ, ပှၤမၤတဂၤပှၤစံၣ်, ပှၤမၤခံဂၤပှၤစံၣ်, ပှၤတဲလၢနလံၣ်န့ၣ်ဟဲဒ်ခဲန့ၣ်မ့ၢ်ဘၣ်, နလံၣ်ဝဲန့ၣ်လံၣ်တလံၤ, လံၣ်တလံၤတီတီလီၤ. တုၤလၢပှၤပိာ်ခွါဃိးဂၤဘၣ်စံၣ်ဖျိးကိးဂၤဒဲးန့ၣ် တၢ်လၢပှၤလံၣ်န့ၣ်မၤမုာ်ဝဲကိးဘ့ၣ်ဒဲးလီၤ, ကိးဘၣ်ခါဒဲးလီၤ. ဖိယဲၢ်ဂၤနာ်က့နမၤမုာ်လီၤ, ဖိခံဂၤနမၤမုာ်လီၤ, ဖိသၢဂၤနမၤမုာ်လီၤ, နမၤမ့ၢ်သ့န့ၣ်ဘၣ်လံ. လၢနီၢ်ဆဲးတိတဂၤန့ၣ် မၤတမုာ်ဘၣ်ရှဲရှဲ, ပှၤမၤတဂၤစံၣ်ဖျိး မၤတဂၤစံၣ်ဖျိးန့ၣ် ဖးနးညါ ဖးဆါညါ, ဃိးဂၤပှဲၤပှဲၤ ပှၤစံၣ်ဖျိး, လၢမၤခူသူၣ်ခူလ့ၤကိးဒဲးအသိး လၢတဖျိးတဖျါဘၣ်န့ၣ်, ဘၣ်ဆၣ်နာ်က့လၢပဖျိးဖျါန့ၣ် ဃိးဂၤလီၤမး. လဲၤအိၣ်ညါန့ၣ် ဖဲ Netherlands န့ၣ် ပှၤလဲၤတဂၤမၤ လဲၤတဂၤမၤ လဲၤတဂၤမၤန့ၣ် အကိးညါလၢဃဲသဲမုၢ်တၢ်အိၣ်မူ, ကွၢ်ခီလီဖိလဲၤလဲၤ, ဝံၤ, အဃိသတးန့ၣ် ကဲသိးဒီးအံၤ အိၣ်ဒံးတဂၤဒဲး စီၤသီခါ, ကၠီသီခါ, ကၠီသီခါတဂၤဒီး ခီၣ်ထံးကက့ၤလီၤမၤတၢ်ပၢၢ်ဆၢ, ချီညါန့ၣ်, ချီညါန့ၣ်, ကွံာ်အီၤဒီးတဘၣ်အလီၢ်ဘၣ်, မၤမၤလီၤကၢ်န့ၢ်အီၤဒီးတဘၣ်အလီၢ်ဘၣ်, တခါတဂၤန့ၣ် မၤတသ့မၤတဘၣ်နီတကၠိၢ်လၢၤဘၣ်, တုၤလၢဘၣ်က့ၤလီၤချီမးလၢ ယိၤကီၢ်ပူၤတဲာ်တဲာ်ဖျုဖျုန့ၣ်, ခဲခဲအံၤဖါသီခါမၤနၤဒုလီၤ. က့ၤလီၤမၤလၢထံကီၢ်ဒီးပှၤကလုာ်ယါဂၤယၤ, ခဲခဲအံၤမၤဒီးလီၤ, ဖါသီခါ ဖါသီခါ, ဖါသီခါ, ဟါ ဖါသီခါက့ၤလီၤခးပယီၤ, ပယီၤလဲၤလဲၤယၤလၢထံကျိပူၤန့ၣ်, ဖါသီခါက့ၤလီၤခးပယီၤ, ဖါသီခါက့ၤလီၤကွၢ်ထွံၣ် ဖါသီခါက့ၤလီၤကွၢ်ထွံၣ်, အအံၤဒီး ဖါသီခါက့ၤလီၤန့ၣ် ဖိတဂၤလံ အမါဒၢထီၣ်လံ တဲဝဲဒၣ်, အမါဒၢထီၣ်လံ. က့ၤလီၤမၤတၢ်ပၢၢ်ဆၢ. ယမဲာ်ဘ့ၣ်ကသုးဒိၣ်ထီၣ်. အခီၣ်ထံးန့ၣ်မး မါမိၢ်တဲဒၣ်ယလဲၣ်, ဖါသီခါ ပြန်လာခဲ့မယ်, အဲၣ်စ့ဝါလူၤလိၤနေလို့, အဲၣ်စ့ဝါကို ပြန်လာကူညီမလို့, အဲဒီတော့ အဲၣ်စ့, ဖါသီခါ လေယာဉ်လက်ခတ်, လေယာဉ်လက်မှတ် 60% 4000 လိုနေပါတယ်ရှင့်, အလှူငွေရမယ်ဆိုရင် ကျမတို့ ပြန်ဆပ်ပါမယ်ရှင့်, ဖါသီခါ အဲၣ်စ့ဝါကို ပြန်ကူညီပါမယ်ရှင့်, ဖါသီခါက့ၤကူညီ အဲၣ်စ့ဝါဖးန့ၣ်မးအံၤ. ယမ့ၢ် လၢယၤခါကတီၢ်န့ၣ် ဖါသီခါအခူအဝံၤ ခဲခဲအံၤဒီးခီန့ၣ် ဖါသီခါ အအံၤ အဖိတဂၤကန့ၢ်ပှဲၤလၢလဲၣ် မါဒၢထီၣ်လံတဲဝဲဒၣ်, အမါ, စီၤသီခါအမါဒၢထီၣ်လံ, အဝဲအံၤဘၣ်ကိးဒၣ် အဃိန့ၣ်လီၤ တၢ်ဝဲန့ၣ်လီၤ scam ဘၣ်သးတဲန့ၣ်, နကွၢ်မး, ဝဲ Facebook ဝဲန့ၣ် က့ၤလီၤခီၣ်ထံးန့ၣ် ဖိဒံဖိသၣ်လူၤအီၤဒီဒူၣ်ဒီထၢ, အဝဲဒၣ်ဖိသၣ်ပျၢၤနာ်က့အဲၣ်အီၤကွံအီၤ, I am ကညီနာ်က့အဲၣ်အီၤကွံအီၤ ခဲခဲအံၤန့ၣ် I am ကညီ အစဲးထၢၣ်န့ၣ် ပှၤကညီအိၣ်တ့ၢ်က့ၤပှဲၤဂၤလဲၣ် ပှၤဖိသၣ်ဟးထီၣ်လဲၤလံ, ခီဖျိလၢအပာ်ဒိၣ်ပာ်ထီလိာ်သး တပာ်ကဲဖိသၣ်ဘၣ်. ပှၤကညီလၢ အအိၣ်ယဲသိးဒီးလၢကီၢ်လၢ ကၠီကီၢ်လါဆံ အိၣ်လၢ Texas န့ၣ် ကၢၢ်သံကျူသံဖဲတမုာ်မါတမုာ်, အိၣ်လၢမါဖိသၣ် အိၣ်လၢမါသးပှၢ်အိၣ်တမုာ်ဘၣ် မါတၢ်မၤတမုာ်ဘၣ်, လဲၤန့ၢ်လၢမါဖိသၣ် လဲၤန့ၢ်လၢမါဖိသၣ် မါဖိသၣ်လုၢ်အီၣ်ဒီး ဘၣ်လုၢ်အီၣ်ဝဲတၢ်ဝၤတဂၤမၤတၢ်တမုာ် နမ့ၢ်တလဲၤမၤတၢ်မၤဘၣ် နဖိလီၤဒိဝဲ ခဲခဲက့ၤမၤမတၤဒ်လီၤ, ကၠီကီၢ်လါဆံက့ၤလီၤလၢ Johnny ခီၣ်ထံးန့ၣ် လဲၤလၢ BGF တထံၣ် လဲၤလၢသုးက့ယဲၢ်ထံၣ် လဲၤလၢကရ့နံၤတထံၣ် ဟးကဲသိးစံယိၤတၢ်, အိၣ်လၢကီၢ်ချၢပှၤပာ်ဒ်သိးထွံၣ်တဒုလီၤ, က့ၤလီၤလၢန့ၣ်ပာ်ဒိၣ်လၢ စံယိၤယ့ၤလခိၣ် တၢ်လၢပကဲထီၣ်ပှၤကညီ ပကဒိးထီၣ်ညီယၤဒူန့ၣ်, အိၣ်ပှၤတဂၤအိၣ်လၢထံချၢကီၢ်ချၢန့ၣ် အမၤတၢ်ဝဲသ့, အဖံးတၢ်မၤတၢ်ဝဲသ့, အမၤမတၤဒ်သ့, အတၢ်သ့ၣ်တဖၣ်န့ၣ်န့ၣ် က့ၤလီၤကၠီၤခီတၢ်လၢထံလီၢ်ကီၢ်ပူၤဒီး ဟ့ၣ်ဂံၢ်ဟ့ၣ်ဘါသုးမုၢ်သံၣ်, အဝဲအံၤလဲၤသုးက့တဘ့ၣ်ဘ့ၣ်အကွၢ်ဆါမဲာ်, လဲၤသုးက့ခံဘ့ၣ်အကွၢ်ဆါမဲာ်လီၤ ပာ်ထီၣ်ထီသး, ယကတဲသု, ကီၢ်လါဆံဝါ Facebook နီၢ်ဆၢတိၢ်သ့ၣ်တဒူၣ်န့ၣ် ဖါသီခါလီၤပတဲလၢၤဘၣ်, အအိၣ်ဒီးလၢအကစၢ်ဒၣ်ဝဲတၢ်အိၣ်မူ လီၤသးကညီၤဒိၣ်မး, အဃိသတးန့ၣ် ပှၤကညီလၢအိၣ်လၢထံချၢကီၢ်ချၢ အက့ၤလီၤ ဘျီဒီးစကဲမူ ကဘၣ်ကွၢ်လိအီၤ ပှၤဒူၣ်က့ၤလီၤန့ၣ် အမၤတၢ်ကဲအံၤ မၤစၢၤတၢ်ကဲအံၤ အီၤလဲၤမၤထီၣ်တၢ်ကဲအံၤ လဲၤသိၣ်လိလၢကၠိကဲမနုၤဒ်လဲၣ် လီၤကွၢ်လိ အိၣ်ပှဲၤဂၤလီၤ အိၣ်က့ၤလီၤဝဲတၢ်လဲၤလဲၤ ဒီးလၢယတဲတဒူၣ်ယၤကမၣ်ပှဲၤဂၤလဲၣ် ဟါ, ယတဲတဒူၣ်ယၤကမၣ်ပှဲၤဂၤလဲၣ် အတကမၣ်နီတဂၤဘၣ် အိၣ်လၢအသက်သေအထောက်အထားခဲလၢာ်ခဲဆ့ ဆိကမိၣ်စ့ၢ်, တဲက့ၤလီၤမၤတၢ်ပၢၢ်ဆၢ, ပှၤကညီလၢတသ့လံာ်သ့လဲၢ်နီတတိၢ်ဘၣ်, ပှၤလဲၤထၢလၢသုးလဲၤမၤတၢ်ပၢၢ်ဆၢမး, အကျၢၤသုးဂ့ၢ်ဝီ, အကျၢၤထံရူၢ်ကီၢ်သဲး, အကျၢၤတၢ်အါမးဒီး အဝဲသ့ၣ်တဒူၣ်အံၤန့ၣ်, အဝဲသ့ၣ်အဒုးမံၤအိၣ်လၢ ပှၤတဂၤဟဲက့ၤလၢ Netherlands, ပှၤတဂၤဟဲက့ၤလီၤလၢ America, ပှၤတဂၤန့ၣ်ဟဲက့ၤလီၤလၢမတၤဒုမတၤဒု ပှၤဟဲအိၣ်လၢကီၢ်အမဲရကၤသုတဘၣ်လီၤဆိကမိၣ်ဒိၣ်ကိးဂၤဒဲးတဂ့ၤ. တနီၤဟးအိၣ်ခးသးလၢအပုၢ်အဝဲၢ်ဟံၣ်လီၤ, ကၢၢ်သံကျူသံဖဲတမုာ်တမုာ်, ကပှ့ၤအီၣ်ဘံယၤတဘူတဘၣ်မး ပှ့ၤအီၣ်တန့ၢ်ဘၣ်, ဟးဒိးစုလၢအပုၢ်အဝဲၢ်အိၣ်အမိၢ်ဒံး, တနီၤန့ၣ် အမိၢ်လုၢ်အီၣ်ဒံးတုၤလၢကခဲအံၤဒံး နဝါ အဃိန့ၣ် ယတဲသု, အဃိန့ၣ် ယအဲၣ်ဒိးတဲသုန့ၣ် ကဲသိးလၢပှၤကညီလၢနီၣ်ဝ့တနီၤနီၤ က့ၤလီၤလၢထံလီၢ်ကီၢ်ပူၤ, ပှၤကညီလၢအမဲရကၤ Canada တနီၤ က့ၤလီၤလၢထံချၢကီၢ်ပူၤ, နသုလဲၤကွၢ်ဝဲ အဝဲသ့ၣ်တၢ်အိၣ်သးလၢထံချၢကီၢ်ချၢန့ၣ် အကဲမတၤဒ်လဲၣ်. ကဲကသံၣ်ကစၢ်ဖံကစၢ်သ့ကစၢ်လဲၤလဲၤ, က့ၤလီၤလၢနထံၣ်န့ၣ်, အဲသရၣ်, နဟဲက့ၤဟးအိၣ်သကိးပှၤပသးခုထီၣ်မးသရၣ်, အပှၤကိးတလၢသရၣ်ထံၣ်န့ၣ် ဝဲသ့ၣ်ပာ်သးတဘၣ်လၢၤဘၣ်စ့စ့, ဟဲ, ဟဲ လဲၤနီၢ်နီၢ်ဆဲးတိၢ်, လဲၤလီၤလၢ အဝဲဒၣ်တၢ်အိၣ်ဖှိၣ်ပူၤန့ၣ် လၢအဝဲက့ၤလီၤလၢလၢန့ၣ်, ပှၤဟ့ၣ်လီၤလၢလံာ်တဘ့ၣ်တဘ့ၣ်, ပှၤဟ့ၣ်လီၤလၢလံာ်ပယီၤဖးတဘၣ်, ပှၤဟ့ၣ်လီၤလၢလံာ်ကိးလၤဝါဖးတဘၣ်, ပှၤဟ့ၣ်လီၤတခါခါလိၣ်ဘၣ် translate ခံခါလိၣ်ဘၣ် translate လီၤဘၣ် သုးဖိဒူၣ်န့ၣ်တဲဂ့ၤဝဲ, ဒီးနီတဂၤဆိကမိၣ်သးတၢ်ကျၢကၠၢ်နးဒီး အဝဲဖးလံာ်တဒူၣ်တဘၣ်, အဝဲဖးလံာ်တဘၣ်နီတဂၤ တနံၤညါဒ် ယမဲာ်ဘ့ၣ်သုကဘၣ်သုးထီၣ်နံၣ် 10, အဃိသတးန့ၣ် ယကတဲသု, တၢ်မၤဟးဂီၤဒၣ်တၢ်ဝဲန့ၣ်လီၤ. မဲာ်ဆှးဒိၣ်မးတဲဒၣ်ယၤ, အဃိသတးန့ၣ် နက့ၤကွၢ်ကဒါစါ ပှၤကညီလၢအဆဲးလဲၣ်သး, ဟဲက့ၤလီၤလၢသုကစၢ်အံၤ, ဟဲက့ၤလီၤထံၣ်လၢသုကစၢ်အံၤ, ဒီးအဝဲသ့ၣ်က့ၤလီၤန့ၣ် နာ်က့ဒီးလၢ ပကဘၣ်ကွၢ်လိကဲထီၣ်တၢ်မၤလိဒီး ပသူၣ်ကဆူၣ်သးကဆူၣ်လၢကက့ၤမးတဘူၣ်လၢၤဘၣ်. ဒီးအဝဲသ့ၣ်တဲဝဲဒၣ်နီၢ်ဟိထဲနီၢ်ဃဲသဲမုၣ်မး, ဒီးပကဲပာ်ဃဲသဲမုၣ်လၢထံချၢကီၢ်ချၢလံ ပမ့ၢ်က့ၤလီၤပၠးကဲကဲသိးဒီး တၢ်ဂ့ၢ်တဒူၣ်လီၤကွၢ်လိပၠးထံဒီးဒုးတၢ်အံၤ နခံဘျိၣ်ဘျ့နမၤကဲလၢၤဝဲလံ. အဃိသတးန့ၣ်, အဃိသတးန့ၣ်, ကၠီသီခါ, ကၠီသီဖါသီခါသ့ၣ်အံၤ, ပမ့ၢ်ကွၢ်ဒီးတၢ်ဖံးတၢ်မၤတအိၣ်နီတဘျီဘျီ အိၣ်လၢကီၢ်ချၢဒီးအမိၢ်ကွၢ်, အမါသးပှၢ်ကွၢ်ဝဲဒၣ် အမိၢ်သးပှၢ်ဒီးလီၤဟံၣ်လဲအိၣ်ကဲန့ၣ် မုၢ်ဝါထီၣ်ဒီးတခွဲအီၣ်ညၣ်, မုၢ်ဝါထီၣ်ဒီးဟးခးအီၣ်လံာ်, တၢ်ယဲန့ၣ် မ့ၢ်ဟဲစးအဲၣ်ပှၤ ပတဟံးဘၣ်, ပတဟံးဘၣ်, ပတဟံးဘၣ်. အဃိသတးန့ၣ် ပှၤယိၤကီၢ်တဒူၣ်န့ၣ်ဟံးခီ, ဒီးကၠီသီခါန့ၣ် အဝဲနီၢ်န့ၣ် အဝဲတက့ၤလီၤအိၣ်လၢန့ၣ်ဘၣ်. အဝဲဆိကမိၣ်လၢ အဝဲတဲလၢအဝဲခဲခးသံယၤန့ၣ်, ယတဲအီၤလၢလဲၤခိၣ် အဝဲဆိကမိၣ်လၢယကတဲအီၤလၢပလံၤအဃိန့ၣ် အဝဲက့ၤခူသူၣ်ပၠးဒံး. ယဲယတၢ်အိၣ်မူန့ၣ်မး ပှၤခဲမၤသံယၤကိးနံၤဒဲးလီၤ, ယတတဲအီၤညါလၢပလံၤဘၣ်. ယၤတဂၤန့ၣ် ကွၢ်ယၤတမုာ်ဘၣ်သးမၤသံယၤ မၤသံ မၤသံမဲာ်ချံန့ၣ် မၤခီ ဘၣ်နီတမံၤမံၤဘၣ်. က့ၤမၤဟးဂီၤတၢ်လဲၤလဲၤလီၤ တဲနၤ က့ၤမၤဟးဂီၤတၢ်, က့ၤမၤဟးဂီၤ ကဝဲဒၣ်ကီၢ်သူလ့ၤအသုးသ့အလၤကပီၤ, က့ၤညါန့ၣ် တက့ၤလၢတၢ်ဂ့ၤတၢ်ဝါဘၣ်တဲနၤ, က့ၤမၤဟးထီၣ်ပၠးတၢ်ကီတၢ်ခဲ, ဘီဒ်န့ၣ် အခိၣ်အနၢ်လဲၣ်န့ၣ်တဒူၣ်န့ၣ် ကဲပှၤလံာ်ကုၢ်လံဒီး အဝဲသ့ၣ်က့ၤလီၤလီၤဒီး ကဲထီၣ်ပှၤလံာ်ကုၢ်ဒီးဘျီဒုး နတလိၣ်တဲလၢၤဘၣ်န့ၣ်, အလီၤကွၢ်လိတအိၣ်နီတခါ က့ၤလီၤဝဲတၢ်လဲၤလဲၤ ချီသံလဲၤလဲၤ လၢထံချၢကီၢ်ချၢလီၤ လၢပှၤလံာ်တအိၣ်ဘၣ် ပှၤထံၣ်တအိၣ်ဘၣ်အီၤ ပကိးလၢက့ၤပခီၣ်ဖံး ပခီၣ်ဖံးခုၣ်လီၤ. အဃိန့ၣ် တၢ်အိၣ်မူသကဲးပဝးသ့ၣ်တဖၣ်န့ၣ် မ့ၢ်ဆိကမိၣ်ဝဲဒၣ် ပတဆိကမိၣ်လီၤ ပမ့ၢ်ဆိကမိၣ်လီၤဒီး အဝဲကလီၤနံၤဒိၣ်ထီၣ်ဒီး ပကဘၣ်ပှၢ်ထီၣ်ဒီး အမၤလၢ YouTube တဖျၢၣ်အံၤ သုလဲၤ subscribe ကီး ယဲအတၢ် subscribe န့ၣ် အိၣ်ဒၣ် 32 ညါ တၢ်မ့ၢ်သးဒ်ကဘၣ်လုၢ်အီၣ်က့ၤမါလၢမၤအီၣ်က့ၤ YouTube ဒိမါဂီၤဖိဂီၤ လဲၤတခွဲအီၣ်ညၣ် လဲၤဖျးအီၣ်တၢ်လီၤ ကၠီသီခါ အအံၤမး တၢ်လၢဖးသီခါန့ၣ် အဝဲဒဲးဘးအံၤ လၢညါခါဝဲဟဲက့ၤထီၣ်န့ၣ် ပှၤသူၣ်က့သးပှၢ်အဲၣ်ဘၣ်အီၤဒီဒူၣ် ဟ့ၣ်အီၤစ့မၤဘူၣ်သ့ၣ်ဒီဒူၣ်, ဒီးအဝဲက့ၤလီၤခီဒုဒီး အဝဲတဲဆါပၠးတၢ်ဘျီန့ၣ် အဝဲဖျဲးပၠးတၢ်ဘျီ အဝဲဆဲးလဲၣ်ပၠးသး တၢ်လၢပတကျၢၤဘၣ် ပဆဲးလဲၣ်သးန့ၣ် ပလီၤတဲာ်န့ၣ်ဧါ. အဝဲဒဲးဘးတနီၤပာ်က့ၤမ့ၢ်နီၤ တၢ်မ့ၢ်သးတမံၤတမံၤခီဒုဒီး ပဆၢလၢဟံၣ်ဖိဃီဖိကအိၣ်မူအိၣ်ခုၣ်ဘၣ်စ့ၢ်ကီးလီၤ. ပတဲအီၤမ့ၢ်အါဒီးဒီး ပသးကညီၤဘၣ်က့ၤအီၤဒိၣ်မး အဃိန့ၣ် ဒီးပှၤကညီလၢဘၣ်သးနၢ်ဟူဝဲဒၣ်သုးက့ဃုန့ၣ်နီၤ ပှၤကညီလၢအဖီတၢ် 17 ဂၤဒီး အဖျါထီၣ်က့ၤဝဲခံဂၤ အသးပှၢ်တဂၤ ဒီးဖါတံၢ်အိၣ်တဂၤလၢအမါဆိက့ၤဆူၣ်န့ၣ်, တၢ်မ့ၢ်သး ဝဲ 15 ဂၤန့ၣ် ပှၤတဲလၢအကပာ်ဝဲ 45 သီမ့ၢ်ပှဲၤမးကပျၢ်ထီၣ်ဝဲ, ဒီးတဲဒၣ်လၢကပျၢ်ကဟ့ၣ်လီၤဃုာ်လၢကျိ ဘၣ်ဆၣ်သနာ်က့န့ၣ် ပတသ့ၣ်ညါလီၤတံၢ်ဘၣ်. ဒီးပှၤကညီ 15 ဂၤလၢအိၣ်တ့ၢ်နာ်က့န့ၣ် ပှၤတဒိးဖီၣ်အ phone ဘၣ်, ပှၤဖီၣ်ဝဲသ့ၣ်ဒ်သိးဒီးလၢအဝဲသ့ၣ်ကဲဝဲဒၣ် ပှၤဘၣ်တၢ်ကမၣ်ဖးဒိၣ်ဖးယီၤ ပှၤမၤကမၣ်တၢ်ဖးဒိၣ်မးနီၤ ပှၤလဲၤပာ်လၢထီၣ်ပူၤညါမးနီၤ ကဲကဲန့ၣ် ဘၣ်ဃးဒီးလၢ အဝဲဒၣ်သုးက့ဃု ပှၤအီၣ်ဟုၣ်ပှၤဆီဒံၣ်တခါန့ၣ် အတၢ်ဂ့ၢ်န့ၣ် တၢ်မ့ၢ်သးလၢပှၤအီၣ်ဟုၣ်အဆီဒံၣ်တခါန့ၣ် တၢ်ဂ့ၢ်ဟီန့ၣ် ဖံသးပှၢ်ဖုသးပှၢ်လၢ Minnesota နံၣ် 70 ဆူဖီခိၣ်ပာ်ဖှိၣ်ထီၣ်သး ဆှၢလီၤန့ၢ်ဝဲဒၣ်စ့ 22,000 မၢ လၢပှ့ၤအီၣ်ဆီဒံၣ်ကအီၣ်ကကးအဂီၢ် ဝံၤလံ ဆှၢလီၤဝံၤလံ မ့ၢ်အီၣ်မး အဝဲမ့ၢ်ဒိတၢ်ဂီၤမး ပကဆှၢ ပကဆှၢပၠး ပကပၠးလီၤပဒီပုၢ်ဝဲၢ်သ့ၣ်မ့ၢ်နီၤ. အီၣ်ဟုၣ်ပှၤဆီဒံၣ်အီၤဒီးပှၤဆှၢက့ၤ ပှၤဆှၢဒုးအီၣ်ဆီဒံၣ်ပှ့ၤမၤတဘၣ်လၢၤဘၣ် မ့ၢ် KTLA တဖု ကဲတမျၢ်အီၤဒီးပှၤဆှၢန့ၢ်အတၢ်အီၣ်ပှ့ၤ ပတနံၤအါလၢၤဘၣ်. မ့ၢ်လၢသုးက့ဃုတၢ်ဂ့ၢ်အီၤဒ်န့ၣ် အဝဲကဲထီၣ်သးယဲန့ၣ်လီၤ. ခဲကလီၤဆီတိၢ်နီတမံၤမံၤဒံးဘၣ်. အဝဲအံၤခီဒ်န့ၣ် ပကလဲၤကဒါတၢ်ကစီၣ်တခါ, ပကတဲကတၢၢ်က့ၤဖဲတၢ်ကစီၣ်တခါအံၤန့ၣ် ကျမရဲ့ဘဝမှာလေ ပကကနၣ်တၢ်ကစီၣ်တခါအံၤ သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. တၢ်ဂ့ၢ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ ကွၢ်ထွဲခုကယၤဒီးဃုန့ၢ်ဝဲပယီၤသုးလၢတၢ်ဖီၣ်န့ၢ်အီၤတဖၣ်တၢ်ဖံးတၢ်မၤအဂ့ၢ် KNU ထုးထီၣ်ပာ်ဖျါဝဲအဂ့ၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်ဟီၣ်ကဝီၤအပူၤ ပယီၤသုးလၢတၢ်ဖီၣ်န့ၢ်ဝဲသ့ၣ်တဖၣ်အံၤ တၢ်ကွၢ်ထွဲခုကယၤဃာ်ဝဲဒီး ဃုန့ၢ်ဝဲတၢ်ဖံးတၢ်မၤသ့ၣ်တဖၣ်အဂ့ၢ် KNU ထုးထီၣ်ပာ်ဖျါဝဲဒၣ်ဖဲတနံၤအံၤ လါအီကူး 4 သီအနံၤန့ၣ်လီၤ. အပူၤကွံာ်လါယူၤလံ 25 သီအနံၤအပူၤ တီၤစိၣ်ဒီးတီၤဝ့ၢ်တၢ်ဒုးအပူၤ ပယီၤသုးလၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး တၢ်ပၢၢ်ဆၢသုးပာ်ဖှိၣ်ဖီၣ်န့ၢ်ဝဲသ့ၣ်တဖၣ်အံၤ သုးရ့ၣ် 19 ပှၤဘၣ်မူဘၣ်ဒါတဖၣ် ကွၢ်ထွဲဝဲအီၤဒ်သုးတၢ်သိၣ်တၢ်သီတၢ်ဘျၢသဲစးအသိးဂ့ၤဂ့ၤဘၣ်ဘၣ်အဂ့ၢ် KNU ပာ်ဖျါဝဲဒၣ်န့ၣ်လီၤ. မ့ၢ်ဖီၣ်န့ၢ်ဒုၣ်ဒါခီဒ်န့ၣ် ကွၢ်ဝဲဒၣ် ကွၢ်ထွဲဝဲဒၣ်ဒ်သိးဒီး KNU သုးတၢ်သိၣ်တၢ်သီတၢ်ဘျၢသဲစးအဂ့ၢ် မ့ၢ်ဖီၣ်န့ၢ်ပှၤကညီဒ်န့ၣ် ထိဝဲတီၢ်ဝဲတဲာ်ဝဲ ယီၢ်ဒ့တနီၤဘိကကၢ်ညါ, ဘျီဒီးဘံကၢပၠးဝဲဒၣ်စုလၢစုလၢခီၣ်ခဲလၢာ်ခဲဆ့, ဒီးဘၣ်ပျိးပၠးလၢထီၣ်ပူၤ 45 သီ, မ့မ့ၢ်လၢဖီၣ်န့ၢ်ပယီၤသုးမီၤစိရိၤအီၤဒ်န့ၣ် လၢခီဖျိလၢ KNU အတၢ်သိၣ်တၢ်သီအိၣ်ပာ် လၢပကဘၣ်ဃုန့ၢ်ဝဲဒၣ်အဝဲသ့ၣ်တၢ်ဖံးတၢ်မၤ ဒီးပကဘၣ်ကွၢ်ထွဲအီၤဂ့ၤဂ့ၤ, ဃုန့ၢ်အတၢ်လီၢ်တၢ်ကျဲ, ကနၣ်မဲာ်ထံနီၤပှၤကညီဖိသ့ၣ်. ပယီၤသုးဖိလၢတၢ်ဖီၣ်န့ၢ်ဝဲသ့ၣ်တဖၣ်အံၤ ဒ် KNU ထံရူၢ်ကီၢ်သဲးတၢ်သိၣ်တၢ်သီတၢ်ဘျၢဝဲအသိးန့ၣ် KNU န့ၣ် အထံရူၢ်ကီၢ်သဲးအတၢ်ဘျၢန့ၣ် အိၣ်ယဲအံၤ, မ့ၢ်လၢကမျၢၢ်ထံဖိကီၢ်ဖိဖံးအီၣ်မၤအီၣ်တန့ၢ်ဘၣ်, လဲၤတသ့ဘၣ်, ထံလုၢ်ဘၢထီၣ်အဟံၣ်, ထံလုၢ်ဘၢထီၣ်ဝဲဒၣ် ကလါ အစ့ အဘၣ်လီၤတၢ်ခိတၢ်သွဲပှဲၤပှဲၤခီဒုမး, အဝဲသု KNU ပူၤ တၢ်ခိတၢ်သွဲ အတၢ်ဘျၢသဲစး ထံရူၢ်ကီၢ်သဲးတၢ်ဘျၢသဲစးတအိၣ်ယၤ, လၢမၤလီၤစှၤမ့ၢ်ဂ့ၤ, နၢ်ပၢၢ်မ့ၢ်ဂ့ၤ, ကိုယ်ချင်းစာစိတ် နည်းနည်းပါးပါး ရှိလာဖို့အတွက် မရှိဘူးလား။ ဟ့ၣ်ဝဲအီၤထံရူၢ်ကီၢ်သဲးတၢ်မၤလိဒီး KNU ထံရူၢ်ကီၢ်သဲးအတၢ်အိၣ်ဆၢထၢၣ်ဝံၤအလီၢ်ခံ ဒ်အလီၢ်အိၣ်ဝဲအသိး တၢ်မၤစၢၤဆီၣ်ထွဲခုကယာ်က့ၤဝဲအီၤဒ်သိး ကအိၣ်ဆၢထၢၣ်က့ၤဒ်သိးကမျၢၢ်တဂၤအသိးအဂ့ၢ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒ် အံၤန့ၣ်လီၤ. ဖီၣ်န့ၢ်ပယီၤသုးမီၤစိရိၤမးန့ၣ် ပကဘၣ်ကွၢ်ထွဲအီၤ, ကဟုကယာ်အီၤ, ဃုန့ၢ်ပၠးလၢအတၢ်မၤ နသုသးမ့ၢ်ဂ့ၤတဘၢဘၢန့ၣ် သုဃုန့ၢ်ဝဲလၢသုကစၢ်ထံဖိကီၢ်ဖိ စံၣ်မှံဟးဖျိးအတၢ်ဖံးတၢ်မၤတရူၢ်န့ၣ်ဒံးဘၣ်လဲၣ်. ဒီးပှၤသုးဖိတဒူၣ်အံၤ အဝဲသ့ၣ်ဖီၣ်န့ၢ်ဝဲဒၣ်န့ၣ် ဟ့ၣ်လီၤပၠးနီၣ်ဝဲစုစ့န့ၣ် တဂၤန့ၣ် အကလီၢ် 40 ဘျဲၣ်. ဟ့ၣ်လီၤဝဲဒၣ်စ့တဂၤန့ၣ် အကလီၢ် 40 ဘျဲၣ်. ကဒိကနၣ်သုလၢသီတခါ မ့မ့ၢ်လၢအထံဖိကီၢ်ဖိ ထံဒိၣ်ထီၣ် ဟံၣ်လီၤထွံ တၢ်အီၣ်တအိၣ်ဘၣ် လိၣ်ဘၣ်ဂ့ၢ်ဂီၤအူဟီဒ်န့ၣ် ဘၣ်ဟးဃ့တၢ်ကဲသိးသဒါစါ မ့ၢ်ချုးန့ၢ်ဝဲဒၣ်ပယီၤသုးမီၤစိရိၤခီဒ်န့ၣ် ဘၣ်ဟ့ၣ်ဝဲဒၣ်တၢ်ဖံးတၢ်မၤ ဘၣ်ဟ့ၣ်ဝဲဒၣ်ကျိၣ်စ့ အဝဲဒၣ်ဘၣ်ဟ့ၣ်ဝဲဘၣ်ကဟုကယာ်ဝဲဒၣ်. မ့မ့ၢ်လၢအထံဖိကီၢ်ဖိဟးအိၣ်လၢထံခိၣ်ဝၢ်ကျါဟီဒ်န့ၣ် အကဘၣ်ဟးတဲဖျါထီၣ်ဝဲဒၣ်လၢ social media ဖီခိၣ်လၢကမျၢၢ်ကဘၣ်ဆီၣ်ထွဲကမျၢၢ်. ကမျၢၢ်ဘၣ်ဒိဝဲဒၣ်ခံဂၤအသိး က့သၢ မူကီၢ်ဆၣ်ဒီးလၢၢ်ဒိၣ်ကီၢ်ဆၣ်ခံဘ့ၣ်အပူၤ ခီဖျိထံဒိၣ်အဃိယွၤအံၤအဃိ ဟံၣ်ခိၣ် 16,000 ဘျဲၣ်လိၣ်ဘၣ်ဝဲဒၣ်ဂ့ၢ်ဂီၢ်အူတၢ်ဆီၣ်ထွဲမၤစၢၤအဂ့ၢ်န့ၣ် ဟံၣ်ခိၣ် 16,000 ဘျဲၣ်နီၤ. တမ့ၢ်ဟံၣ် တၢ်လၢဟံၣ်ခိၣ်န့ၣ် အဒံၣ်အဖိအဖိမးတဘၣ်ဘၣ် ဟံၣ်ခိၣ်တဖျၢၣ်တဖျၢၣ်လီၤ. 16,000 န့ၣ်နဲနၤ ဒီးပယီၤသုးမီၤစိရိၤလၢဖီၣ်န့ၢ်ဝဲဒၣ်အဂၤ 30 ဘျဲၣ် ဟ့ၣ်ဝဲဒၣ်စ့တဂၤအကလီၢ် 40 ဘျဲၣ်န့ၣ် ကဲကလီၢ် 40 ဘျဲၣ်ဂၤ 30 ဘျဲၣ်အံၤန့ၣ်, နမ့ၢ်လဲၤဟ့ၣ်လီၤပှၤထံဒိၣ်ခိၣ်ယွၤတဒူၣ်အံၤ နတကဲဘျုးကဲဖှိၣ်ယၤ, နတန့ၢ်တၢ်ဘူၣ်ယၤ. အီသးပ့ၤနီၣ်သး, KNU အထံရူၢ်ကီၢ်သဲးတမ့ၢ်ယဲန့ၣ်မး, KNU အထံရူၢ်ကီၢ်သဲးန့ၣ် ဘၣ်မၤစၢၤဒုၣ်ဒါ ကွၢ်ဆၣ်ခံဘ့ၣ်ဘၣ်ထွဲကညီဂ့ၢ်ဝီအူတၢ်တိစၢၤမၤစၢၤကရူၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒ်မုၢ်ကီၢ်ဆၣ်လံာ်တၢ်ပာ်ဖျါအပူၤပာ်ဖျါဝဲဒၣ်အသိးန့ၣ် စးထီၣ်ဖဲလါယူၤလံ 23 သီတုၤလၢခဲအံၤန့ၣ် တၢ်စိာ်တပယူာ်ဃီဒီးထံဒိၣ်ထီၣ်ဝဲဒၣ်လၢ ဟီၣ်ကဝီၤတၢ်လီၢ်သကုၤဆးဒးအပူၤန့ၣ်လီၤ. အဃိလၢထံဒိၣ်ခိၣ်ယွၤအံၤအဖီခိၣ် သဝီပာ်ဖှိၣ် 106 ဖျၢၣ်, ဟံၣ်ခိၣ် 11,377 ဖျၢၣ်, ပှၤနီၣ်ဂံၢ် 6,1787 ဂၤ ဘၣ်သုးလီၢ်သုးကျဲဒီး ကၠိဘၣ်ပံာ်သး 18 ဖျၢၣ်န့ၣ်လီၤ. တကးဒံးဘၣ် ခီဖျိလၢထံဒိၣ်ခိၣ်ယွၤဟီၣ်ခိၣ်လာ်အံၤအဃိ ဟံၣ်လီၤထွံကွံာ်ဝဲဒၣ် 16 ဖျၢၣ်ဒီး ကမျၢၢ်ဘၣ်ဒိ လၢဟံၣ်လီၤထွံ 16 ဖျၢၣ်န့ၣ် သုစ့လၢအဝဲကလီၢ်, အကလီၢ် 40, စ့လၢအကလီၢ် 40, ပှၤကညီအဂၤ 30 န့ၣ် သုလဲၤမၤစၢၤဝဲမး. ဟါ, အီ, sorry ယတဲကမၣ်ဘၣ်ဒီးလံ, အဝဲဒၣ် KNU အထံရူၢ်ကီၢ်သဲးန့ၣ် တအိၣ်ကဲန့ၣ်ဘၣ်. ဒၣ်ခံဂၤအသိး စံးလီၤပာ်ဖှိၣ်အအ့ကၢၢ် 4200 ဘျဲၣ် လီၤဘျၢကွံာ်ဝဲလၢထံကျါအဂ့ၢ်န့ၣ် စံးဝဲဒၣ်န့ၣ်လီၤ. လၢတၢ်န့ၣ်အဃိ ဒူသဝီကမျၢၢ်လၢသဂၢၢ်ဘၣ်ထံဒိၣ်ခိၣ်ယွၤအံၤသ့ၣ်တဖၣ်အဂီၢ် လိၣ်ဘၣ်ဝဲဒၣ်ဂ့ၢ်ဂီၢ်အူတၢ်ဆီၣ်ထွဲမၤစၢၤအဖီခိၣ် ကီၢ်ပူၤကီၢ်ချၢဘၣ်ထွဲကရူၢ်ကရၢတဖၣ် ကီၢ်ပူၤကီၢ်ချၢဘၣ်ထွဲကရူၢ် သုမ့ၢ်ဃ့အီၣ်တၢ်န့ၣ် သုတဲဝဲကီၢ်ချၢတဂ့ၤဘၣ် ဝဲကီၢ်ချၢန့ၣ် မတၤဒုမတၤဒု လဲၤသံပာ်သံ မ့ၢ်မတၤဒုမတၤဒု သုမ့ၢ်လိၣ်ဘၣ်တၢ်န့ၣ် သုမၤထီၣ်တၢ်ယဲသိးဒီးထွံၣ်ယဲသိးဒီးကီၢ်ချၢ သုမၤထီၣ်တၢ်လၢပှၤကညီလီၤ သုမၤထီၣ်တၢ်လၢပှၤကီၢ်ချၢအိၣ် မ့ၢ်လီၤဒီးသုမ့ၢ်န့ၢ်ပယီၤသုးအီၤဒ်န့ၣ် သုပျၢ်ထီၣ်ကဒါက့ၤ သုဟ့ၣ်ပှၤလၢကျိၣ်လၢစ့ သုဃုန့ၢ်ပှၤတၢ်ဖံးတၢ်မၤ နသုပှၤကလုာ်လၢတၢ်ဖံးတၢ်မၤတအိၣ်ဘၣ်အိၣ်ဒီဒူၣ် နသုအဲၣ်သုဒုၣ်သုဒါ သုမၤ ပှၤတဒူၣ်တမ့ၢ်အဲၣ်ဒုၣ်ဒါဘၣ် အမၤအိၣ်မဲာ် ပှၤကိးဝဲဒၣ်မၤအိၣ်မဲာ် အဝဲသ့ၣ်မ့မ့ၢ်လၢဒုၣ်ဒါတကပၤဒီး အဝဲသ့ၣ်လဲၤလၢလံာ်စီဆှံပူၤမး နဘၣ်အဲၣ်ပှၤကညီလၢနဃၢၤ ဒီးနဘၣ်ကဟုကယာ်ညီလၢနဃၢၤ နဝဲဒၣ်မး မ့မ့ၢ်လၢနမ့ၢ်တမ့ၢ်လၢ နမ့ၢ်မၤလၢနကမျၢၢ်ကျါဒီး နဘၣ်လိၣ်လဲၤလၢလံာ်စီဆှံပူၤဘၣ် နဘၣ်လဲၤလၢလၢပယီၤသုးမီၤစိရိၤအထံရူၢ်ကီၢ်သဲး တၢ်အိၣ်မူ ကဆီၣ်ထွဲမၤစၢၤသကိးဘၣ်တၢ်လိၣ်ဘၣ်သ့ၣ်တဖၣ်အံၤအဂ့ၢ်န့ၣ် မုၢ်ကီၢ်ဆၣ်ဂ့ၢ်ဂီၢ်အူတၢ်တိစၢၤမၤစၢၤကမံးတံာ် ဃ့ထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိး လၢလီၢ်ဒိၣ်ကီၢ်ဆၣ်ပူၤစ့ၢ်ကီး တနံၣ်အံၤခီဖျိလၢတၢ်စိာ်ထံဒိၣ်ခိၣ်ယွၤအံၤအဃိ ဒူသဝီအဖျၢၣ် 80, ဟံၣ်ခိၣ် 5495 ဖျၢၣ်, ပှၤနီၣ်ဂံၢ် 28,162 ဂၤ သဂၢၢ်ဘၣ်ဝဲဒၣ်ထံဒိၣ်ခိၣ်ယွၤတၢ်ကီတၢ်ခဲအံၤအဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲဒၣ်န့ၣ်လီၤ. ဘၣ်ဆၣ်လၢဒိၣ်ကီၢ်ဆၣ်အပူၤ ဒူသဝီလၢတၢ်ပာ်ဖျါထီၣ်ဝဲသ့ၣ်တဖၣ်အံၤအကျါ လီၤဆီဒၣ်တၢ်သဝီဃိးဖျၢၣ်ဃၣ်ဃၣ်အပူၤ ကမျၢၢ်သ့ၣ်တဖၣ် သဂၢၢ်ဘၣ်ဝဲဒၣ်ထံဒိၣ်ခိၣ်ယွၤအမဲာ်ညါ ပှၤသ့ၣ်တဖၣ်အံၤ အိၣ်ဝဲဒၣ်လၢသဝီပူၤတဘူၣ်ဘၣ် ဘၣ်အအိၣ်ကဒုသးလၢတၢ်ဘံၣ်တၢ်ဘၢလီၢ်ကအိၣ်ဝဲဒၣ်လၢ 3 နံၣ်ဘျဲၣ်လံအဃိ လီၤဆီဒၣ်တၢ်လိၣ်ဘၣ်ဝဲဒၣ်ဂ့ၢ်ဂီၢ်အူတၢ်အီၣ်တၢ် လိၣ်ဘၣ်ဂ့ၢ်ဂီၢ်အူ ဂ့ၢ်ဂီၢ်အါတဂ့ၤ. ပှၤကညီလၢအဝဲစံၣ်ဒၣ်ထံဒိၣ်ခိၣ်ယွၤမ့ၢ်ဂ့ၤ ဘၣ်ကီဘၣ်ခဲလၢစံၣ်ဝဲဒၣ်ပယီၤသုးမီၤစိရိၤလၢ 3 နံၣ်ဘျဲၣ်အံၤန့ၣ် နသုမၤစၢၤဝဲ, သုမၤစၢၤဝဲမး, နသုအဝဲဒၣ်ပကတဲလဲၣ် နသု KNU တၢ်ဆီၣ်လီၤသးနံၣ် 70 ဘျဲၣ်, သုကမျၢၢ်လၢဘၣ်ကီဘၣ်ခဲယကယဲအံၤန့ၣ်, ယတထံၣ်လၢဖုကွဲးထူဝ့လၢဟ့ၣ်လီၤစ့အကလီၢ် 40, စ့အကလီၢ် 50, စ့အကလီၢ် 100 လၢသုးက့ဝဲန့ၣ်အဂီၢ်, စ့အကလီၢ် 20 လၢကၠိဝဲန့ၣ်အဂီၢ်, ယဘၣ်ထံၣ်ကွဲးထူဝ့တဂၤန့ၣ် အသ့ၣ်ညါတၢ်အကိးက့စးအိၣ်လဲၣ်. မ့ၢ်ဘျီဒီးအိၣ်ဒီးလဲၤစဲးလံာ်အိၣ်တဒူၣ်ဒံး, ယန့ၢ်ရံစ့ တၢ်ဘျုးကိးဂၤဒဲးနၤ ဒီပုၢ်ဝဲၢ်သ့ၣ်, လၢသုမၤစၢၤ သုကွၢ်ယရံမတၤဒု, ဘျီန့ၣ် ဒွးတၢ်လၢကစၢ်ဂီၤလီၤ တမၤစၢၤတၢ်က့ဘၣ် တဝဲဒၣ်ဒုး တဒူၣ်န့ၣ် သုဘၣ်လိၣ်လဲၤမၤ လဲၤဝဲဒၣ်လဲၤကွၢ်တ video ဘၣ် အဘျုးအဖှိၣ်တအိၣ်ဘၣ်. မ့ၢ်ဘျီဒုန့ၣ် ဒီးကဲသိးကၠီအဲၣ်နၤသ့ၣ်တဒူၣ်န့ၣ်, ခိၣ်နၢ်လၢ KNU အပူၤအကျိၣ်အစ့အိၣ်ဟံၣ်အိၣ်လၢမုၢ်ယုၢ်ပူၤမံကံၢ်မဲာ်ပတၢ်တဒူၣ်န့ၣ် အမ့ၢ်အဲၣ်အပှၤကလုာ်သၢပျၢၤ, တၢ်ဂ့ၢ်တၢ်ကျိၤယဲ ဖြေရှင်း ဝဲဒၣ်ဟံၣ်တဖျၢၣ်မးတလၢာ်ဘၣ်. အိၣ်သုဟိးထီၣ်သုခးဃ့လၢပှၤကမျၢၢ်အိၣ်, သုဟိးထီၣ်သုခးဃ့လၢတၢ်အိၣ်ဖှိၣ်အိၣ်, သုဟိးထီၣ်သုခးဃ့သုကတဲဖျါထီၣ်. မ့မ့ၢ်လၢသုမ့ၢ်ခးဒုၣ်ဒါအီၤဒုး ပှၤဘၣ်သးထံၣ်လၢသုမၤဒုၣ်ဒါဖဲပျၢ်သးသးယ့ၣ်, သုတမၤနီတမံၤမံၤဘၣ်. အဝဲဒၣ်ထံရူၢ်ကီၢ်သဲး နသု KNU န့ၣ် အိၣ်လၢတၢ်သိၣ်တၢ်သီ အိၣ်လၢထံရူၢ်ကီၢ်သဲး, လၢသု KNU ခိၣ်နၢ်မၤတၢ်ကမၣ်လၢ မၤဝဲဒၣ် ဟီၣ်ခိၣ်ဒီဖျၢၣ်မ့ၢ်ကွၢ်ဟး မၤဟးဂီၤဒၣ်ထံဖိကီၢ်ဖိကမျၢၢ်တဒူၣ်န့ၣ်ခီဒုး အတၢ်သိၣ်တၢ်သီတအိၣ်ဘၣ်တခါန့ၣ် နသုတၢ်အိၣ်မူမးန့ၣ် ပတဲသုအဝဲဒၣ်သုတၢ်ကရၢကရိအိၣ်ဒီဒူၣ်အထၢ တၢ်ဝဲၤကျိၤသ့ၣ်အိၣ်ဒီဒူၣ်အထၢ ဘၣ်မနုၤအဃိသးလၢကမျၢၢ်တပာ်ဂံၢ်ပာ်ဘါသုဘၣ်လဲၣ်. သုမၤအိၣ်သုမဲာ်, သုဟးဆါလီၤသုပှၤကလုာ်, သုဟးယၢၤထီၣ်ကီၢ်သူလ့ၤလၢသုတသ့ၣ်ညါကီၢ်သူလ့ၤဘၣ်, သုတပိာ်ကျိၤဘၣ်, တနၢကျိၤဘၣ်, ကဲသိးဒီးပှၤအီသံးဖိ ဟးလၢကျဲကပၤ ဟးပဲသူပဲသဲန့ၣ် အအံၤလဲၤဃ့ဒီးတၢ်လၢယိၤဒီး အိၣ်နဟးဃ့ဒၣ်သဒၢစါန့ၣ် လၢပကဆၢထၢၣ်လၢပကစၢ်ခီၣ် တဆၢထၢၣ်ဘၣ်. ပမ့ၢ်ဘၣ်တဲပှၤကညီခိၣ်နၢ်အံၤန့ၣ်မး အညီနုၢ်လံဟးဃ့ဒၣ် အမ့ၢ်န့ၣ် ယပှၤကလုာ်ဘၣ်ကီဘၣ်ခဲ you know, we need help here, we need help there, we need help, we need food shortage, we need ဟးလူၤတဲဘျီဒ်န့ၣ် ဟးလူၤတီၢ်လၢ phone သ့ၣ်တဖၣ်န့ၣ် ပှၤမ့ၢ်လဲၤသ့ၣ်ညါသုဂ့ၢ်သုကျိၤ သုဟံၣ်အိၣ်လၢမုၢ်ယုၢ် သုဟံၣ်အိၣ်လၢအဝဲဒၣ်မဲၢ်စီး သုဟံၣ်အိၣ်လၢဘီကီး သုမတၤဒုအိၣ်လၢဘီကီးန့ၣ်ဧါ. မတဂၤဘၣ်တမၤစၢၤနပှၤကလုာ်ဘၣ်. အဘၣ်လဲၣ် ယဲယၤဒုးပှၤမ့ၢ်ဟဲ interview ယၤဘၣ်လီၤ ယလီၤကီလၢ ယဲယၤဒုး ယလီၤကီလၢ ဟီၣ်ခိၣ်ဒီဖျၢၣ် BBC ဟဲ interview ယၤဘၣ်ဃးဒီး ကညီကီၢ်ကီၢ်သူလ့ၤတထံၣ် ယက interview သးလၢဟီၣ်ခိၣ်ဒီတဖျၢၣ်ဒံး နတၢ်ထံၣ်လၢပဝဲဒၣ်နပှၤကညီဖိကညီကီၢ်သူလ့ၤလၢသုဒုးအိၣ်ထီၣ်အံၤန့ၣ် နတၢ်ထံၣ်အိၣ်ဒ်လဲၣ်. အီ ယတၢ်ထံၣ်န့ၣ်ဧါ နသုတလိၣ်မၤစၢၤဘၣ် အထံဖိကီၢ်ဖိန့ၣ် ဘၣ်မတၤဒ်အဃိသတးလဲၣ် အခိၣ်အနၢ်န့ၣ် အသူအီၤအထံဖိကီၢ်ဖိကဲဒိၣ်ကဲထီလၢကစၢ်လီၤ. တမ့ၢ်လၢအဝဲသ့ၣ်မၤတၢ်လၢအပှၤကလုာ်အဂီၢ်ဘၣ်. ယကတဲရှင်းရှင်းလီၤ. ဝံၤန့ၣ်မ့ၢ် ယကတဲပၠးဒံး သုမ့ၢ်တနာ်အီၤယၤဘၣ်န့ၣ် သုပာ်လီၤဝဲဒၣ် private investigator လၢအကလဲၤလီၤသမံသမိးတၢ်လၢယိၤကီၢ်အပူၤ ဘၣ်ဃးဒီးပဝဲဒၣ်ကညီဒီကလုာ်စၢဖှိၣ်ကရၢသ့ၣ်တဖၣ်အခိၣ်အနၢ်တၢ်ဖံးတၢ်မၤန့ၣ် လဲၤလီၤဃုသ့ၣ်ညါက့ၤန့ၣ် ဘၣ်ဃးဒီးအဒံၣ်အဖိဒုးတလီၤသးကညီၤနီတဂၤဘၣ်. အဘၣ်မတၤဒ်အဃိသတးလဲၣ် ခီဖျိလၢအဝဲသ့ၣ်တဲလၢမၤလၢအဖိအလံၤအဂီၢ် လၢအတမၤတၢ်မူလီၤတံၢ်လီၤဆဲးဘၣ်အဃိန့ၣ် အဖိအလံၤဘၣ်ကီဘၣ်ခဲလီၤ. အတလိၣ်လၢအဖိအလံၤဘၣ် လိၣ်လၢအဝဲသ့ၣ်ကစၢ်အဃိသတးန့ၣ် အဖိအလံၤဘၣ်ကီဘၣ်ခဲတုၤလၢမုၢ်မဆါတနံၤညါအံၤ မ့ၢ်ဟဲ interview ယၤလၢ BBC တၢ်ကစီၣ်ပူၤလၢဟီၣ်ခိၣ်ဒီဖျၢၣ် BBC တၢ်ကစီၣ်န့ၣ် ဖဲလဲၣ် VOA ဝဲဒၣ် VOA ဧါ အဝဲဒၣ် VOA ဧါ ဟဲ interview တထံၣ် ပပှၤကညီဖိန့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ်အါတလၢလံ. လၢပခိၣ်ပနၢ်သ့ၣ်တဖၣ်န့ၣ် တပျၢ်သါဘၣ်တနီၤ, ပခိၣ်ပနၢ်သ့ၣ်တဖၣ်န့ၣ် တမၤတၢ်ဖံးတၢ်မၤဘၣ်တနီၤ. ပသ့ၣ်ညါထံကီၢ်ခီၣ်ဘ့ၣ်န့ၣ် နအိၣ်ဒီးတၢ်ကီတၢ်ခဲ, တၢ်ဒုးလၢပဒုးန့ၣ် ပဒုးဝဲဖဲပျၢ်သးသး အတယံာ်တထဲအံၤဘၣ်. လဲၤစဲထိ NCA တထံၣ်ထံၣ်, ဟးက့ၤအိးထီၣ်တၢ်ဒုးတထံၣ်ထံၣ်, အ့ၣ်လိာ်သးလၢစံးဘှါယ့ဘျီ လီၤဖး, လီၤဖးဘျီဒ်န့ၣ်, အဲၣ်စံးဘှါယ့တဒူၣ်န့ၣ်ခီဒ်န့ၣ်တမျိုး, တအဲၣ်စံးဘှါယ့တဒူၣ်န့ၣ်တမျိုး, ထံၣ်လိာ်သးခးလိာ်သးဒီး သုမၤတၢ်ပၢၢ်ဆၢကန့ၣ် တမ့ၢ်သုမၤတၢ်လၢသုပှၤကလုာ်အဂီၢ်ဧါ. နကွၢ်စၢ်ပှၤသုးဖိတဒူၣ်န့ၣ်နးသံ, စုမ့ၢ်ယဃံလဲလဲ, ခီမ့ၢ်ယဃံလဲလဲ, အီၣ်တၢ်အီၣ်ဘၣ်အၢဘၣ်သီယဲၢ်န့ၣ်လီၤ. ထၢၣ်တအိၣ်မီၢ်တအိၣ်တၢ်တအိၣ်နီတမံၤမံၤ. အခိၣ်အနၢ်န့ၣ် ကွၢ်ဟးကွၢ်လဲလဲ, ပဝဲဒၣ်ပအဲၣ်ဘၣ်ပထံပကၢၢ်ဖိ, ပအဲၣ်ဘၣ်ထံပကၢၢ်ဖိ, သုခိၣ်သုနၢ်လၢအတဲလၢအဲၣ်သုတဒူၣ်န့ၣ် တအဲၣ်သုဘၣ်, နဟူအတအဲၣ်သုဘၣ်. အဝဲဟးတဲအဲၣ်သုအဲၣ်သုလၢ အဟးဃုအီၣ်ဝဲဒၣ်, အဝဲဒၣ် ပကတဲလဲၣ် profit လၢနသုအဖီခိၣ်လီၤ နဟူဧါ. အအံၤပှၤမ့ၢ်သုက့ၤအိၣ်လၢသုကစၢ်ကီၢ်က့ၤအိၣ်, ဖဲမဟါကၢၤလၢလၢအံၤ, အဝဲဒၣ်သုးက့လွံၢ်, ပှၤမ့ၢ်သုက့ၤအိၣ် က့ၤအိၣ် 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 ယကတဲသုက့ၤအိၣ်, အဝဲဒၣ် အအံၤ ဖဲခံသီန့ၣ်လီၤ ပှၤမ့ၢ်သုက့ၤအိၣ်, အအံၤ ကျိဖးဒိၣ်လီၤလၢဝ့ၢ်မတါန့ၣ်, ဘၣ်ပှၤသဝီဖိန့ၣ်, အအံၤက့ၤအိၣ် က့ၤအိၣ် က့ၤအိၣ်, အအံၤမုၢ်ဂၤတဂၤအံၤ ဘၣ်လၢကျိဖးဒိၣ်အံၤ လဲၤက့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 ၤအိၣ်, ဘၣ်ဒီးသုမ့ၢ်ဘၣ်လၢကျိဖးဒိၣ်န့ၣ် မၢကၠီၤအဲၣ်နၤလဲၤယီၤန့ၢ်သုန့ၣ်, ကဘီယူၤ သုးက့ယဲၢ်ကဘီယူၤဟဲကိးနံၤဒဲး မၢဝဲက့ၤအိၣ်, တဲလၢဖဲထံၣ်လိာ်သးလၢကမျၢၢ်အံၤန့ၣ် ကၠီၤအဲၣ်နၤတဲဒၣ်ဖဲထံၣ်လိာ်သးလၢကမျၢၢ်အံၤန့ၣ် ကဲသိးလၢပကအိၣ်ဒီး connection လၢကမျၢၢ် ပျုၢ်တဂ့ၤနဟူကၠီၤအဲၣ်နၤ, တၢ်လၢပယီၤသးပှၤမဲာ်သၣ်ကဲသိးဒီးနၤန့ၣ် တမ့ၢ်လၢနဟဲထံၣ်နပှၤကလုာ်လၢတၢ်မ့ၢ်တၢ်တီတၢ်တီတၢ်လိၤအဖီခိၣ်ဘၣ်. က့ၤက့ၤက့ၤအိၣ် ယဲယၤဒုးဘၣ်ဃးဒီးလၢ နပှၤကညီအတၢ်ကီတၢ်ခဲနဘၣ်သးတီၣ်ဖျါ ယပှၤကညီန့ၣ် အတၢ်ကီတၢ်ခဲတအိၣ်နီတမံၤဘၣ်. ယတၢ်ကီတၢ်ခဲအိၣ်လၢယခိၣ်ယနၢ်ဟီ, ယခိၣ်ယနၢ်န့ၣ်တမၤတၢ်ဖံးတၢ်မၤဟဲ, အဃိသတးန့ၣ် ယပှၤကလုာ်ဘၣ်ကီဘၣ်ခဲဝဲ. နခိၣ်နၢ်န့ၣ်မၤမတၤဒ်လဲၣ် ကရှဲပၠးလၢ details ဒံး, မ့ၢ်ဟဲ interview ယၤအံၤ ယဲယလဲၤလၢ warehouse န့ၣ် ပှၤတဲလၢပှၤလဲၤတဲဖျါပှၤပှၤကလုာ်ဘၣ်တၢ်, ယဲယၤဒုးယလဲၤတဲဖျါထီၣ်ဒုးလၢ ယသးတမုာ်ဘၣ်တခါလၢကဘီယူၤစၢၤလီၤတၢ်ကိးနံၤဒဲးဒီးပှၤသံကိးနံၤဒဲးခါန့ၣ် ဒုးသးတမုာ်ဘၣ်မး တကြၢးမၤဘၣ်မး. မ့ၢ်အိးထီၣ်တၢ်ဒုးကဘၣ်လဲၤအိးထီၣ်လၢအိၣ်ဒီးလၢ ပှၤကညီလၢသုးတၢ်လီၢ်တၢ်ကျဲလီၤ ကဘၣ်အိးထီၣ်တၢ်ဒုးမး တဘၣ်လိၣ်ဟဲအိးထီၣ်ဟဲကွံာ်လီၤတၢ်လၢကမျၢၢ်ကျါဘၣ် ဘၣ်ဒိဘၣ်ထံးကမျၢၢ် တၢ်တခါန့ၣ်ဒုးယတဲ ဘၣ်ဃးလၢယပှၤကလုာ်န့ၣ်လိၣ်ဘၣ် ဝဲဒၣ် တၢ်ဆါဟံၣ် ယပှၤကလုာ်န့ၣ်လိၣ်ဘၣ် တၢ်အီၣ် အဘျုးတအိၣ်ဘၣ်. တၢ်သ့ၣ်တဖၣ်န့ၣ်န့ၣ် ထံကီၢ်ကိးဘ့ၣ်ဒဲးဘၣ်ကွၢ်ဆၢၣ်မဲာ်လီၤ. ခီဖျိလၢပှၤခိၣ်ပှၤနၢ်မၤခိၣ်နၢ်တၢ်မၤအဃိန့ၣ် ပှၤထံဖိကီၢ်ဖိလီၤဒိစှၤ, ခိၣ်နၢ်လၢတမၤခိၣ်နၢ်တၢ်ဖံးတၢ်မၤဘၣ်ဒီး ထံဖိကီၢ်ဖိလီၤဒိသံဝဲခဲလၢာ်န့ၣ် မ့ၢ်ဟဲ interview ယၤအံၤ ဖဲလဲၣ်လဲၤတီထီၣ် ကလဲၤတီထီၣ် grant လၢ USA ဧါ, မ့မ့ၢ် USA န့ၣ် United States of America Queen န့ၣ်အိၣ်တဂၤလီၤ. ဟဲသံကွၢ်အံၤ ကရဲကရဲ Queen, ကရဲ Queen ကတဲပျးအီၤ, တလိၣ်မၤစၢၤဘၣ်, မၤစၢၤနီတမံၤတဂ့ၤ. RRC ဧါ, NGO ဧါ, မ့ၢ်မတၤဒုလဲၣ်, TBC ဧါ, no, တလိၣ်မၤစၢၤဘၣ်. ကစၢ်ချံကစၢ်ဝါလီၤ. ခိၣ်နၢ်မ့ၢ်သးကညီၤန့ၣ် မၤလိာ်ထီၣ်ကျဲဒီးမၤပှၤကလုာ်တၢ်မၤလိၤလိၤန့ၣ် ရှင်းရှင်းလီၤ မ့ၢ်ယၤန့ၣ်. အဃိန့ၣ် ပှၤတဒူၣ်အံၤန့ၣ် ပှၤဟးမၤ လိၣ်ဘၣ်ဂဲၤလိၣ်ဘၣ်ဖဲ ပယီၤဒုးဟ့ၣ်လီၤစ့အကလီၢ် 30 40, စ့အကလီၢ် 30 40 ပှၤကညီဂၤအံၤ, ပှၤကညီဂၤ 30 ဘျဲၣ်, စ့အကလီၢ် 40, စ့ညါန့ၣ် အကလီၢ် 100 လၢ 1000 လၢ 400 န့ၣ်, နလဲၤမၤစၢၤဘၣ် ပှၤထံဒိၣ်ခိၣ်ယွၤတဒူၣ်န့ၣ်မး. အကသမူထီၣ်အစးဂၤဘၣ်ညါ. န KNU အဝဲဒၣ် အထံရူၢ်ကီၢ်သဲး ဘၣ်အဲၣ်ဒုၣ်ဒါ မၤနၢၤကမျၢၢ်မျိုး ထံရူၢ်ကီၢ်သဲးတခါန့ၣ် ဒုးအတယါတဝံၤလၢၤဘၣ်. Democracy ထံရူၢ်ကီၢ်သဲးတမ့ၢ်လၢၤဘၣ်. အဃိန့ၣ် အဝဲဒီပုၢ်ဝဲၢ်သ့ၣ် သုမၤစၢၤတၢ်ပၢၢ်ဆၢဒီးမၤကွၢ်မၤကွၢ်, ဒီးပှၤမ့ၢ်လဲၤထၢနသုစ့လၢသရိာ်န့ၣ်, သုကဘၣ်ကွၢ်ထီၣ်ပှၤမဲာ်န့ၣ်, တၢ်အံၤပဟဲဘါတၢ် တမ့ၢ်ပဟဲဟ့ၣ်လီၤထံရူၢ်ကီၢ်သဲး အတၢ်ဆီၣ်ထွဲမၤစၢၤဘၣ်ဒီး, ပဘၣ်သးမၤစၢၤတၢ် လၢထံလီၢ်ကီၢ်ပူၤဘၣ်ကီဘၣ်ခဲန့ၣ် ပဆွေပမျိုးလၢအဘၣ်ကီဘၣ်ခဲ, ပှၤကညီလၢပထံၣ်လၢ အဘၣ်ကီဘၣ်ခဲအိၣ်ဒီဒူၣ် ပမၤစၢၤတုၤထီၣ်တၢ်လီၤတဲအီၤ တလိၣ်သုဟဲထၢဘၣ်. သုမ့ၢ်ဘၣ်သးမၤစၢၤန့ၣ် မၤစၢၤလၢနသုကစၢ်ထံၣ်လၢသုမဲာ်တဒူၣ်န့ၣ်, နသုလဲၤမၤစၢၤလၢတၢ်ကရၢကရိန့ၣ် အလဲၤလၢပှၤ အဝဲအလဲၤ 25% လီၤ. အဃိသတးန့ၣ် အဲၣ်ဒိးတဲသု, ဝဲပစကဲမူန့ၣ် တဲတၢ်ဘျီဘျီလီၤ. တစဲးဘၣ်တဂၤကွၢ်, တစဲးဘၣ်တဂၤမၤတဘၣ်ဘၣ်, ကွၢ်တမုာ်ဘၣ်တဂၤမၤတဘၣ်ဘၣ်, ပဘှီသးတသ့ဘၣ်. အဃိသတးန့ၣ် အိၣ်ခိးယၤလၢကီၢ်သူလ့ၤ သုဆိကမိၣ်လၢယီၢ်လီၤ, တန့ၢ်ဘၣ်, ယကျဲတအိၣ်ဘၣ်, ယတၢ်ယဟံၣ်တဖျၢၣ်တအိၣ်ဘၣ်, ယတၢ်လီၢ်တၢ်ကျဲတတီၤတအိၣ်ဘၣ်, ယဟီၣ်ခိၣ်တက့ၢ်တအိၣ်ဘၣ်, လၢယကဘၣ်မဲာ်မီၤ လၢယကဘၣ်က့ၤကွၢ်တအိၣ်နီတခါခါဘၣ်. အဃိသတးန့ၣ် အိၣ်ခိးယၤဖဲကီၢ်သူလ့ၤတဒူၣ်န့ၣ်, သုသံ, သုသံသုကတၢၢ်ထီၣ်နွံဃာ်လံမး သုထံၣ်ဘၣ်ယၤဒံးဘၣ်, နဝါ, ယတမၤလၢာ်ဂီၤ ယကဘီယူၤလဲနီတဘၣ်ဘၣ်ဘၣ်. ယက့ၤလီၤမၤမတၤဒ်လဲၣ်, ကဘီယူၤလဲလၢာ်ဘၣ်, က့ၤလၢကျဲကဘီယူၤမ့ၢ်လီၤတဲာ်ကသံဘၣ်, တမ့ၢ်တၢ်မုာ်တၢ်ခုၣ်နီတခါခါဘၣ်. က့ၤလီၤလၢသုအိၣ်ဒ်န့ၣ် သုကါကျဲတဒူၣ်နီနးသံ, သုသ့ၣ်ညါထၢတၢ်ခိတၢ်သွဲလီၤ, ကါကျဲကဘၣ်မၤဂ့ၤထီၣ် ကၠိကဘၣ်မၤဂ့ၤထီၣ် သုတသ့ၣ်ညါဘၣ်. ဝံၤလၢန့ၣ် နက့ၤလီၤမ့ၢ်ဘၣ်ယၤလၢနီၢ်ဘၣ်သးလီၤထံၣ်န့ၣ် နဖိလီၤတဲာ်ဘၣ်ဒ်နၤဒီးကါ, တမ့ၢ်တၢ်ဘီၣ်ဘၣ်. ဝံၤန့ၣ်နကါလဲန့ၣ်, နအိၣ်လၢဟၢဘဲကျိးတုၤလၢဖၣ်အါ နကါလဲကအိၣ်တမၢ, ကနဲၣ်လၢနဘၣ်က့ၤဟ့ၣ်က့ၤလဲန့ၣ် ဖဲန့ၣ်တကလးခံကလးလံ, တူၢ်တန့ၢ်ဘၣ်. အလဲၤမၤန့ၢ်စ့ဖဲလီၤ. ဟးမၤဒၣ်မုၣ်ကမဲဖိဃဲကျိၣ်စ့တဒူၣ်န့ၣ်, မ့ၢ်က့ၤဒုးအီၣ်ကဒါမုၣ်ကမဲဖိဃဲန့ၣ် တကဲဘျုးကဲဖှိၣ်ယၤ. အဝဲသ့ၣ်တဲ, ပဒဲန့ၣ်ဖဲန့ၣ် တမုၢ်လၢ်တဂ့ၤ, အအံၤ လၢန့ၣ် BGF လၢ KNLA ခးလိာ်သး, DKBA KNLA ခးလိာ်သး, KTLA KNLA ခးလိာ်သး. အန့ၣ်န့ၣ် အကန့ၢ်အထံကီၢ်, အကစၢ်ပှၤကလုာ်မးမၤဃူမၤဖိးမးတန့ၢ်ဘၣ်, အကလဲၤမၤဃူမၤဖိးဘၣ်ဒၣ်ဆိလၢ ကရ့ၣ်နံၤ, ရခၢၣ်, အဝဲဒၣ်ဆ့ကဆ့, တၢ်ယဲၢ်သၣ်ခဲလၢာ်ခဲဆ့ပယီၤဒံး, အကလဲၤမၤဝဲဒၣ်တဲဝဲဒၣ် မတၤမးတဒိးယွ့အဝဲသ့ၣ်လၢဘျီၣ်ဒိၣ်ပူၤဘၣ်. နက့ၤကဲဘျုးမတၤဒ်လဲၣ်, နက့ၤနဘၣ်ဟ့ၣ်ဘၣ်လၢက့ၤတဒူၣ်န့ၣ်အပှ့ၤန့ၣ်, နက့ၤလီၤနကဘီယူၤလဲ နက့ၤလဲ, နဘၣ်က့ၤလၢ, ဘျီဒီးနမ့ၢ်က့ၤလၢ တၢ်စူၤခါနဘၣ်ဆီၣ်ကါ, နမ့ၢ်က့ၤလၢတၢ်ကိၢ်ခါ နခိၣ်သၣ်ဃံဝါလၢပျီ, နခိၣ်သၣ်ဃံန့ၣ် အိၣ်ကန့ၢ်ဟီၣ်ခိၣ်ကမူၣ်လဲၤလဲၤလီၤ. ဝံၤန့ၣ်တနံၤနကဘၣ်အီလုၢ်ဘၣ်ထံသၢဘျီလွံၢ်ဘျီလၢ အဝဲသ့ၣ်အီထံတအိၣ်ဘၣ်ဘၣ်. ကယဲၢ်မ့ၢ်ထံကျိန့ၣ် ဟးခူၣ်ထူခူၣ်လၢလၢလံ, ဘၣ်အၢသံလၢာ်လံ, နကဘၣ်လၢက့ၤအီလုၢ်ထံဃံထံဃိ, နကအီဘၣ်ထံဃံထံဃိ နဟးက့ၤထီၣ်လၢထံကျိကီၢ်ကျၢ, နဖၢကဆါမ့ၢ်နပှ့ၤကဆါ, နကလဲၤစံးသးဝဲကတဲလၢခဲစၢအီၣ်နၤ တၢ်တမုာ်တၢ်တယုၢ်တၢ်တိၢ်နီၣ်တမံၤမံၤဘၣ် နကက့ၤမၤမနုၤလဲၣ်. ဖဲန့ၣ်န့ၣ် နဟဲက့ၤလီၤနခီၣ်လီၢ်တအိၣ်ဘၣ်, တဲလၢခီၣ်လီၢ်တဂ့ၤ, ယက့ၤလၢကဘီယူၤ, ယတဟးလၢခီၣ်ဘၣ်. အဃိန့ၣ် တၢ်ဘျုးကိးဂၤဒဲးလီၤ, နၤလၢအဂ့ၤကိးဂၤဒဲး.